အိၣ်မုာ်ဆိးပၢၤဘၣ်ဒိကနၣ်တၢ်ဖိ, တနံၤညါဒုးဟဲက့ၤကဒီးလံ. အဝဲဒၣ်တနံၤညါယကတဲက့ၤသုတၢ်ဂ့ၢ်တၢ်ကျိၤမုၢ်စဲးမရဲလီၤ. တၢ်လီၤတိၢ်လီၤဆီလၢအဂၤဒိၣ်ဒိၣ်လီၤမ့ၢ်ဂ့ၤ, နံၤညါယကတဲဘၣ်သုဝဲဒၣ် ပှၤတၢ်ဂ့ၢ်တခါ ဘၣ်ဃးဒီးလၢအဝဲ ပှၤကညီတၢ်ဂ့ၢ်, ပှၤကညီတၢ်ဂ့ၢ်လီၤမး အဝဲဒၣ် တနံၤညါကတဲပၠးသုဘၣ်ဃးဒီးလၢအဝဲ တၢ်တထံၣ်တဲပၠးသုလၢပှၤ အဝဲဒၣ် ဘၣ်ဃးလၢအမဲရကၤ, ခဲဒုးအမဲရကၤန့ၣ် တၢ်ကစီၣ်ဟးထီၣ်လၢ ခီမီတဲဝဲဒၣ်လၢကမၤသကိးတၢ်ဒီးကီၢ်ပယီၤဝဲလၢအအ့ၣ်လိာ်သးဝးလိာ်သးမ့ၢ်ဂ့ၤ ကဒဲကဒဲရဲၣ်န့ၣ် ကမၤသကိးတၢ်ကိးဖုဒဲးလီၤ. အဃိဒီးလၢတၢ်ဂ့ၢ်ဝဲအံၤန့ၣ် ဘၣ်သ့ၣ်ခါဆူညါ 3 နံၣ်ဒီး 2030 န့ၣ် ယဆိကမိၣ်န့ၣ် ပှၤလၢအဒုးလိာ်သးအ့ၣ်လိာ်သးရဲၣ်န့ၣ် ပှၤကဆီၣ်ကဒါက့ၤလၢ ကဘၣ်က့ၤကဒါက့ၤလၢ ကီၢ်လီၤဝါကီးလၢ အဝဲ Peace Industry Complex မ့ၢ်နီၤ လၢတၢ် အဝဲဒၣ် လၢတၢ် တၢ်ဃူတၢ်ဖိး, တဲလၢတၢ်ဃူတၢ်ဖိးန့ၣ် နီၢ်ကီၢ်ဒုးတမ့ၢ်တၢ်ဃူတၢ်ဖိးဘၣ်, ခီမီဒ်သိးတဒုးသးယၤလိာ်သးဘၣ်အဂီၢ်မ့ၢ်နီၤ အဝဲဒုး အဝဲဆိကမိၣ်ကဲသးသ့မ့ၢ် ဆူညါ 3 နံၣ် 4 နံၣ်ဒီး လၢပယီၤ မ့ၢ်မၤဒီးတၢ်ဃုထၢတဘျီဒီး ဖါတံၢ်မ့ၢ်အီၤလဲၤမ့ၢ်အိၣ်ဘှံးလံလီၤဒီး အဝဲန့ၣ် ပှၤလၢအအ့ၣ်လိာ်သးဝးလိာ်သးသ့ၣ်တဖၣ်ဒီး ကတဲဝဲဒၣ်သ့လီၤ ခီမီန့ၣ် အီၤ ဖါတံၢ်မ့ၢ်အီၤလဲၤအိၣ်ဘှံးလံ ခီမီန့ၣ်ဒီး ပှၤဟဲထီၣ်က့ၤလၢအသီအဃိန့ၣ်ဒီး ပဒိၣ်က့ၤလၢအသီလံအဃိန့ၣ်ဒီး ပနာ်လၢတၢ်ဆီတလဲကအိၣ်လီၤ ပှၤလၢအဂ့ၤအီထံရူၢ်ကီၢ်သဲးန့ၣ် တခါလူၤတဲယၤန့ၣ်လီၤ. ခီမီန့ၣ် ပှၤဟဲက့ၤလၢအသီအဃိန့ၣ် တၢ်ဆီတလဲကအိၣ်လီၤအဃိဒီး ပကဘၣ်မၤသကိးတၢ်လီၤ အဝဲန့ၣ် အကတဲက့ၤဝဲယၤန့ၣ် ဒီးယဆိကမိၣ်လၢလီဝဲလၢထံအကီၢ်န့ၣ် ကဆီတနံၣ်အီၤန့ၣ် ပာ်လီၤမး ထံအကီၢ်ကဆီတနံၣ်အီၤလၢ အကဘၣ်က့ၤထံၣ်လိာ်သးဒီးတဲသကိးန့ၣ် ယဆိကမိၣ်ကဘၣ်လၢ 2030 မးနီၤ အဝဲန့ၣ် ဒီး အဝဲန့ၣ်တခါမးနီၤ အဂၤတခါအီၤဒ်န့ၣ် ပမ့ၢ်ကွၢ်လၢတၢ်ဂီၤတဘ့ၣ် အဝဲကွဲးဘၣ်ဃးလၢ SCF, SCF န့ၣ် ဘၣ်ဃးလၢ ပှၤ KNU ဒုးအိၣ်ထီၣ်ဝဲဒၣ် SCF အဝဲဒၣ် ကိးဝဲဒၣ်လၢ federal တခါန့ၣ်မးနီၤ ဒီးဖဲဖဲန့ၣ် ဖဲန့ၣ် နမ့ၢ်ကွၢ်ဝဲဒၣ်န့ၣ် ထံၣ်သုထံၣ်အီၤလၢအဝဲန့ၣ် တၢ်လၢပယီၤသ့ၣ်တဖၣ်န့ၣ် မၤအီၣ်ဝဲဒၣ်ထံရူၢ်ကီၢ်သဲး, ဒီးပယီၤသ့ၣ်တဖၣ်န့ၣ် မၤအီၣ်ဝဲဒၣ်တၢ်ကစီၣ်သ့ၣ်တဖၣ်, ဒီး အဝဲန့ၣ် အဝဲတၢ်ဝဲဟဲလၢ Frontier, Frontier သ့ၣ် အဝဲကွဲးဝဲတၢ်ဂ့ၢ်တၢ်ကျိၤ, Frontier မ့ၢ်ဂ့ၤ Myanmar News မ့ၢ်ဂ့ၤ Mizzima မ့ၢ်ဂ့ၤ, ပယီၤသ့ၣ်တဖၣ်န့ၣ် အဝဲသုသ့ၣ်န့ၣ် ဟးမၤအီၣ်ဝဲဒၣ် ပတဲလၢဟးန့ၢ်တၢ်ကစီၣ်ဝံၤလီၤ ဟးကၠီၤဆါဝဲဒၣ်, ဟးဆါဝဲဒ်သိးပှၤကပှ့ၤတၢ် ဒ်သိးန့ၣ် ခဲခဲန့ၣ် ဒ်သိး Frontier ဒံး, Frontier န့ၣ် အကဲဝဲ ဒီးနမ့ၢ်အဲၣ်ဒိး အဝဲကွဲးဝဲတၢ်ဂ့ၢ်တၢ်ကျိၤဒီး နမ့ၢ်အဲၣ်ဒိးဖးဃီဒုးန့ၣ် နဘၣ်ပှ့ၤဖးမး, အခီမီန့ၣ် ပှၤသ့ၣ်တဖၣ်အံၤလၢအဂီၢ်ဒုး ပှၤလၢသ့ၣ်တဖၣ်အဂီၢ်ဒုး ပှၤကတဲလၢအါဒုးလီၤပှီၢ်သုးမီၤစိရိၤလီၤ ဒ်အံၤဒ်နၤ နာ်က့အီၤဒုးန့ၣ် အနီၢ်ကီၢ်န့ၣ် ပှၤဒုးအိၣ်ထီၣ်ဝဲတၢ်ဒုးတၢ်ယၤ ဒီးတၢ်အ့ၣ်လိာ်ဝါလိာ်လၢ ပှၤကဆါအီၣ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်မးနီၤ, အဃိန့ၣ်ဒီး နမ့ၢ်အဲၣ်ဒိးဖးဝဲဒၣ် အတၢ်ဂ့ၢ်တၢ်ကျိၤဝဲဒီး နကဘၣ်ဟ့ၣ်စ့, နမ့ၢ်တဟ့ၣ်စ့ဘၣ်ဒီးတ free ဘၣ်, ခီမီန့ၣ် အဝဲန့ၣ်မ့ၢ်ဒၣ်တၢ်တခါလၢအမၤသးဒီးလၢကီၢ်ပယီၤန့ၣ် မၤသးဖးယံာ်လံ, ဖးယံာ်မၤသးဖးယံာ်ဖးယီၤလံ, ဒီးအဝဲမ့ၢ်တၢ်တခါလၢအကဲထီၣ်သးဒီး အဝဲဒုးဟဲကွဲးပှၤတဂၤဒီးကွဲးဒၣ်ဒီး အဝဲယတဲတဘၣ်ဘၣ် ယဲဒုးယတပှ့ၤဖးတၢ်ဘၣ်မ့ၢ်လဲၣ်, တၢ်လၢပယီၤတၢ်ကစီၣ်န့ၣ် အဝဲကွဲးဒၣ်ဂ့ၤဘျီဘျီဘျီဒီး အဝဲတဲဝဲဒၣ်လၢ ခီမီန့ၣ် တဲဝဲဒၣ် တၢ်ဒုးအိၣ်ထီၣ်ဝဲဒၣ် SCF န့ၣ် မ့ၢ်ဒၣ်တၢ်တခါလၢအခီပညီလၢ အခၢၣ်သးလၢအိၣ်ဒီးတၢ် mix မ့ၢ်လၢခီမီန့ၣ် တမ့ၢ်တၢ်လၢအလီၤတံၢ်လီၤဆဲးဘၣ်မ့ၢ် နီၢ်ကီၢ်ဒၣ်တၢ်ကတိၤ mix ဝဲန့ၣ် အဝဲဒၣ်တမ့ၢ်တၢ်ကတိၤလၢအမုာ်ဘၣ်မ့ၢ် သူဝဲဒၣ်တိၤယဲန့ၣ်မ့ၢ်နီၤ, ခီမီဒုဒီး ပှၤပဲာ်ထံနီၤဖးထီၣ်ဒုဒီး ဖဲအမံၤအသၣ်ဒုတဖျါဘၣ် နာ်က့ဒုဒီး ခီဖျိယတပှ့ၤဖးအဃိဒီးဖးတန့ၢ်ဘၣ်မ့ၢ်နီၤ, ဖးတန့ၢ်ဘၣ်အဃိန့ၣ် Emergence of Democratic အဝဲဒၣ် SCF န့ၣ် လၢထီၣ် Steering Council for Emergence of a Federal Democratic Union can bring greater coordination and direction Myanmar resistance movement မ့ၢ်နီၤ, အဃိန့ၣ်ဒီး အဝဲန့ၣ်တခါလၢယအဲၣ်ဒိးတဲမ့ၢ်နီၤ အဝဲဒၣ် အဃိန့ၣ် အဝဲန့ၣ်တခါ ဘၣ်ဃးလၢခါဆူညါတၢ်ကဆီတလဲန့ၣ် ကသ့ၣ်ညါကဘၣ်လၢ 2030 မ့ၢ်နီၤ, အဝဲန့ၣ်ဒီး နာ်က့တၢ်လၢယအဲၣ်ဒိးတဲဝဲတခါဒီး ယအဲၣ်ဒိးတဲတခါအံၤန့ၣ်န့ၣ် တနံၤညါအံၤန့ၣ် ယအဲၣ်ဒိးတဲဝဲလၢအဂၤတခါအံၤန့ၣ် ပှၤကညီပာ်လီၤဝဲတၢ်ဂီၤတဂၤ, ပှၤပာ်လီၤတၢ်ဂီၤတဂၤအံၤန့ၣ် ပှၤတဂၤအံၤန့ၣ် ဒုးအမံၤဒ်လဲၣ်ဒုးတကျၢၤဘၣ် ကွဲးလၢနီၢ်ဖီကညီဂီၢ် မ့ၢ်ဖိအဲၣ်မှံဂီၢ် အန့ၣ်က့ အဂၤတဘျီခီန့ၣ် ကဖျါဝဲလၢတၢ် ပတဲလဲၣ် တၢ်ကတဲဆါလိာ်သးဒ်လဲၣ်ဒ်လဲၣ်တကလုာ်ဒီး ပှၤကတဲဒီးကအိၣ်လီၤမး ဘၣ်ဆၣ်နာ်က့န့ၣ် တနံၤညါန့ၣ် တမ့ၢ်လၢယအဲၣ်ဒိးတဲလၢတဲဆါဘၣ်. ပှၤလၢအပာ်လီၤတၢ်ဂီၤဝဲအံၤန့ၣ် အကလၢအကျိာ်အကျါဒီး အဝဲအကဆိကမိၣ်ဆိကမးဒီး အကပဲာ်ထံနီၤဖးကအိၣ်လီၤ ဝဲန့ၣ်လီၤတံၢ်လီၤ. နာ်က့န့ၣ် တၢ်လၢယအဲၣ်ဒိးတဲတနံၤညါဃီန့ၣ်န့ၣ် ပဃုပှၤကညီဖဲဖဲန့ၣ် ပလၢ DKBA တဒူၣ်, KNU KNLA တဒူၣ်, ဒီး BGF KNA တဒူၣ်, ဒီး KNU တဒူၣ် ဖဲန့ၣ် မ့ၢ်ကွၢ်တၢ်ဂီၤန့ၣ် ပာ်လီၤဝဲဒၣ်ဖဲန့ၣ် အဝဲဒၣ် DKBA အကၠိ DKBA အကၠိ လၢတဒူၣ်အပာ်လီၤဝဲ KNU KNLA အကၠိ PC အကၠိမ့ၢ်နီၤ, ဒီးနမ့ၢ်ကွၢ်တဒူၣ်လီၤလၢ BGF ဒီး KNA အကၠိမ့ၢ်နီၤ, လၢတဒူၣ်န့ၣ် တဲဝဲဒၣ်လၢအဝဲကဲဝဲ KNU ကၠိ KNU ကၠိအီၤဒီးန့ၣ် အိၣ်လၢသ့ၣ်ခီၣ်ထံးဝီကတ့ၢ်လၢတပှီၢ်လၢ်မ့ၢ်နီၤ, အဃိန့ၣ်ဒီး အဝဲန့ၣ် အပှၤတၢ်အပာ်လီၤတၢ်ဒီး အကဲထီၣ်တၢ်ဆိကမိၣ်တခါအံၤမ့ၢ် နီၢ်ကီၢ်ဒီးလၢပှၤတနီၤအဂီၢ်ဒီး ကကဲတၢ်ဆိကမိၣ်တခါနာ်က့ တၢ်လၢယအဲၣ်ဒိးတဲတနံၤညါန့ၣ် ယအဲၣ်ဒိးတဲဝဲသးလၢထံဂ့ၢ်ကီၢ်ဂ့ၢ်အီၤ, အဃိန့ၣ်ဒီး ပမ့ၢ်ကွၢ်လၢဟီၣ်ခိၣ်ချၢဒီဘ့ၣ်န့ၣ် ထံဂ့ၢ်ကီၢ်ဂ့ၢ်န့ၣ် တၢ်မၤအီၣ်ဝဲ ပှၤမၤမၤအီၣ်ဝဲထံဂ့ၢ်ကီၢ်ဂ့ၢ် ထံရူၢ်ကီၢ်သဲးတၢ်ဒုးတၢ်ယၤန့ၣ် အိၣ်ဝဲဒၣ်တၢ်သ့ၣ်တဖၣ်အံၤတဲထီဘိလီၤ. အိၣ်ဝဲဒၣ်လၢကိးလၢ peace industry complex, peace industry complex, the military industry complex ဖဲဖဲန့ၣ် တၢ်မၤအီၣ်တၢ်ဒုးတၢ်ယၤတခါဒီး တၢ်မၤအီၣ်တၢ် အဝဲဒၣ်တၢ်မၤအီၣ်ဝဲဒၣ် တၢ်မုာ်တၢ်ခုၣ်တခါမ့ၢ်နီၤ ကီၢ်ယကဆီတလဲက့ၤအခါလၢအလွဲၢ်လၢအသီတခါ, အဝဲန့ၣ်ဒီး ပထံၣ်ဝဲဒၣ်လၢပှၤကညီဖိန့ၣ် ခဲခဲန့ၣ် အလီၤတဲာ်ဝဲဒၣ်အံၤ, တၢ်တဒူၣ်န့ၣ် ကီၢ်သူလ့ၤပဒိၣ်, ကီၢ်သူလ့ၤပဒိၣ်အီၤဒုန့ၣ် ခဲခဲအီၤဒုန့ၣ် အဝဲအိၣ်ဝဲဒၣ် အဝဲတဃုထၢနီတမံၤဒံးဘၣ်. ကီၢ်သူလ့ၤပဒိၣ်န့ၣ် ခီဖျိအပှၤစှၤ ဒီးအနီၢ်ဆံးအဃိန့ၣ်ဒီး ပှၤတယူးယီၣ်ပာ်ကဲအီၤဘၣ်, ဒီးပှၤအဝဲနာ်က့ဒီး ပှၤတကွဲမုာ်အီၤလၢတၢ်လီၢ်နီတတီၤဒံးဘၣ်. မ့ၢ်တဲတၢ်ကတိၤလၢလၢ်န့ၣ် နခါဆူညါန့ၣ် ကီၢ်သူလ့ၤပဒိၣ်ဝဲန့ၣ် တၢ်ကကွဲမုာ်အီၤတတီၤတီၤလီၤ. တၢ်ကကွဲမုာ်အီၤလၢ peace industry ဧါ တၢ်ကကွဲမုာ်အီၤလၢ military industry complex န့ၣ် လီၤတံၢ်လီၤဝဲန့ၣ် တကမၣ်ဘၣ်. နာ်က့အီၤဒုန့ၣ် တၢ်တထံၣ်လၢကီၢ်သူလ့ၤပဒိၣ်အီၤဒုန့ၣ် ယအဲၣ်ဒိးတဲလၢကီၢ်သူလ့ၤပဒိၣ်လၢ KTLA န့ၣ် ပှၤကညီဖိတၢ်အိၣ်သးခဲခဲအံၤန့ၣ် အဂ့ၤကတၢၢ်န့ၣ် ပကဘၣ်ဃုထၢဝဲဒၣ်လၢ အကြၢးဃုထၢဝဲဒၣ်လၢ peace industry complex လီၤ မ့ၢ်ဝဲလဲၣ်. တၢ်လၢ peace industry complex န့ၣ် ဟီၣ်ခိၣ်ချၢခဲခဲန့ၣ် peace industry complex န့ၣ် နမ့ၢ်ထိၣ်တြီၤန့ၣ် အကဲဘျုးဒိၣ်န့ၢ်ဒံး military industry complex လံ. တၢ်လၢတၢ်မၤဝဲတၢ်မုာ်တၢ်ခုၣ် တၢ်မၤအီၣ်တၢ်မုာ်တၢ်ခုၣ်န့ၣ် အကဲဘျုးဒိၣ်န့ၢ်ဒံး တၢ်မၤအီၣ်ဝဲတၢ်ဒုးတၢ်ယၤန့ၣ်မ့ၢ်လဲၣ်. တၢ်မၤအီၣ်တၢ်မုာ်တၢ်ခုၣ်န့ၣ် အကဲဘျုးလၢနကစၢ်ဂီၢ်ယံၤ အကဲဘျုးလၢကမျၢၢ်ဂီၢ်ယံၤမး အဝဲန့ၣ် ဘျီဒုန့ၣ် အတဘၣ်ဒိကမျၢၢ်ယံၤဘၣ် တၢ်လၢတၢ်မၤအီၣ်တၢ်မုာ်တၢ်ခုၣ်န့ၣ်. နာ်က့န့ၣ် တၢ်လၢတၢ်မၤအီၣ်ဝဲတၢ်ဒုးတၢ်ယၤန့ၣ် လၢနကစၢ်ဂီၢ်မး သ့ၣ်ကကဲပတစဲးဖိန့ၣ် ပှၤလၢဘၣ်ဒိဆါကတၢၢ်န့ၣ်ကမျၢၢ်လီၤ. အဝဲဘၣ်ဒိဆါကတၢၢ်န့ၣ်ကမျၢၢ် နာ်က့ တၢ်လၢတၢ်မၤအီၣ်တၢ်မုာ်တၢ်ခုၣ်အီၤဒုန့ၣ် တမ့ၢ်လၢကမျၢၢ်တဘၣ်ဒိဆါဘၣ်ဒီး ဘၣ်ဒိဆါယံၤန့ၣ် အပတီၢ်လၢကမျၢၢ်န့ၣ်ကဘၣ်သံန့ၣ် ပတဲလဲၣ်မးလၢ အတအိၣ်အါဘၣ်မးနီၤ. အဝဲန့ၣ်မ့ၢ်တၢ်တခါလၢပှၤကညီကနၢ်ပၢၢ်ဝဲဘၣ်ကြၢးသ့ၣ်ညါဝဲမးနီၤ. အဃိန့ၣ် တၢ်လၢတၢ်မုာ်တၢ်ခုၣ်န့ၣ် တၢ်ခဲလၢာ်န့ၣ် အကဲဝဲမုၢ်ကျိၤဝဲၤကွာ် တၢ်မၤအီၣ်မုၢ်ကျိၤဝဲၤကွာ်ခဲလၢာ်လီၤ. နကလဲၤလၢတၢ်ဒုးတၢ်ယၤအံၤ နကလဲၤလၢတၢ်မုာ်တၢ်ခုၣ်ဂ့ၤန့ၣ် တၢ်မၤအီၣ်မုၢ်ကျိၤဝဲၤကွာ်ခံခါလၢာ်လီၤ. အဃိန့ၣ် တုၤလၢတၢ်မၤအီၣ်တၢ်မုၢ်ကျိၤဝဲၤကွာ်အံၤလီၤန့ၣ် ကၢ်သိးနလဲၤဖဲးဃုာ်န့ၣ် နမ့ၢ်လဲၤဖဲးဃုာ်ဒီး နဘၣ်ကျီသံသ့ၣ်ကျီသ့ၣ်ဝးလီၤမ့ၢ်ဧါ. အဃိန့ၣ်ဒီး ခီမီန့ၣ် တၢ်အီၣ်ဘၣ်အိၣ်ဒီးတၢ်ဟးဂီၤအိၣ်န့ၣ်ခံကပၤ နာ်က့နဘၣ်ကွၢ်လၢတၢ်ဟးဂီၤလၢအါတၢ်ဟးဂီၤလၢစှၤလီၤ. အဃိန့ၣ်မးနီၤ. အဃိန့ၣ်ဒီး ပမ့ၢ်ကွၢ်ဝဲဒၣ်လၢခဲခဲအံၤန့ၣ် ပှၤကညီဖိန့ၣ် လီၤတဲာ်ဝဲဒၣ်လၢ တၢ်သၢဒူၣ်အတီၢ်ပူၤန့ၣ် လီၤတဲာ်ဝဲလၢကၢလံ. ပှၤကညီဖိန့ၣ် လီၤတဲာ်ဝဲသၢတၢ်သၢခါတီၢ်ပူၤန့ၣ် လီၤတဲာ်လံ. ကိးလၢ population and labor reserve နီၤ is refugee န့ၣ် stateless. အဃိန့ၣ် ဝဲပှၤကညီန့ၣ် ပကဲထီၣ်ဝဲဒၣ် refugee ဒီး stateless န့ၣ် ခီဖျိလၢပကဲဝဲဒၣ်ပှၤဘၣ်ကီဘၣ်ခဲဒီးပှၤလၢအထံဒိၣ်ကီၢ်တဘၣ်အဃိန့ၣ် ပကဲထီၣ်ဝဲဒၣ်ပှၤထံဂၤကီၢ်ဂၤ အထံဖိကီၢ်ဖိပာ်ကီၤ မ့တမ့ၢ်ဘၣ်ပှၤမၤတၢ်ဖိပာ်ကီၤ. တၢ်လၢ population and labor reserve န့ၣ် ကဲဝဲပာ်ကီၤ. သုကထံၣ်လၢခဲခဲဒဲကဝီၤပူၤ ပှၤကဒိးန့ၢ်ဝဲတၢ်ဂီၤမ့ၢ်ဂ့ၤ, ကၢ်သိးပှၤကညီဖိလၢဘၣ်ကီဘၣ်ခဲဒဲကဝီၤ လဲၤဆူကီၢ်ချၢမ့ၢ်ဂ့ၤန့ၣ် အဝဲန့ၣ်ကဲဝဲဒၣ် population reserve ဒီး refugee န့ၣ် stateless အဝဲန့ၣ် တၢ်လၢပှၤဘၣ်ကီဘၣ်ခဲန့ၣ် အကဲထီၣ်ဝဲဒၣ် ထံဂၤကီၢ်ဂၤသ့ၣ်တဖၣ် အထံဖိကီၢ်ဖိပာ်ကီၤဒီး ပှၤမၤတၢ်ဖိပာ်ကီၤသ့ၣ်တဖၣ်, ဒီးပထံၣ်လၢဒဲကဝီၤပူၤန့ၣ် ပှၤကဒိးန့ၢ်ဝဲတၢ်ဂီၤလၢခးထီၣ်ဖံးအမၤဝဲသ့ၣ်မ့ၢ်န့ၣ်, အဃိန့ၣ် တၢ်လၢတၢ်ဒုးတၢ်ယၤန့ၣ် အဒုးအိၣ်ထီၣ်ဝဲဒၣ် တၢ်ဘၣ်ကီတၢ်ခဲ တၢ်ပှၤဘၣ်ကီဘၣ်ခဲဒီးပှၤလၢအထံဒိၣ်ကီၢ်ဒိၣ်ဝဲသ့ၣ်တဖၣ် တၢ်ဒုးတၢ်ယၤတၢ်တက့ၢ်ကဲသးအံၤန့ၣ်မ့ၢ်နီၤ, လၢပှၤကညီတၢ်ဂ့ၢ်န့ၣ် အဃိန့ၣ်ဒီး အဝဲပှၤကညီတၢ်ဂ့ၢ်ဒုးလၢ အဝဲမ့ၢ်လၢယတဲလၢ prisoner industry complex ယတဲလၢအပူၤကွံာ်ဒီးဝံၤလံနာ်က့ဒီး ပှၤကညီဒုး prisoner industry complex ဘၣ်ဃးလၢ တၢ်ဆါအီၣ်ဝဲဒၣ်ပှၤဃိာ်ဖိသ့ၣ်တဖၣ်န့ၣ်ဒုး လၢပှၤကညီဒုး ပတဘၣ်ကွၢ်ဆၢၣ်မဲာ်ဒိၣ်ထီၣ်နာ်က့ဒီး ကီၢ်အမဲရကၤခဲခဲအံၤ ကီၢ်အမဲရကၤကီၢ်ခိၣ်ထီခဲတဂၤန့ၣ် မၤဝဲဒၣ် prisoner industry complex လီၤမ့ၢ်လဲၣ်. ပှၤလၢဖီၣ်အီၤသ့ၣ်တဖၣ်န့ၣ် လဲၤဆှၢဝဲဆူ မတၤလဲၣ် ထံကီၢ်တဘ့ၣ်မ့ၢ်ကိးဝဲဒၣ် မ့ၢ်သးပ့ၤနီၣ်မံၤလဲၣ် ဆှၢဒီဒူၣ်ဖဲန့ၣ် မ့ၢ် Puerto Rico ဟါ အတနီၣ်ဘၣ်လၢၤဘၣ်ထံကီၢ်ဖဲန့ၣ်, အဝဲန့ၣ် လဲၤဆှၢဒီဒူၣ်လီၤ. အဝဲန့ၣ် တကၠီသူကၠီဝါသ့ၣ်ညါဘၣ်ဒီး ပှၤတနီၤနီၤအိၣ်ဆါကဒါဝဲလၢဆှၢဆူ Africa န့ၣ် ဝဲလီၤ. အဝဲန့ၣ်ကိး prisoner industry complex န့ၣ် ခီမီန့ၣ် ယကဆှၢန့ၢ်နၤပှၤဆိဖိတဂၤအံၤန့ၣ် ယတလိၣ်ဘၣ်လၢယကီၢ်လီၤဝဲန့ၣ်, ယကဟ့ၣ်နၤစ့ထဲန့ၣ်ထဲန့ၣ်, ဒီးပှၤတဂၤလဲၤမ့ၢ်တုၤကွၢ်လၢနကမၤလီၤ. နကပာ်လၢဆိဘှါ နကပျၢ်ထီၣ် ကွၢ်လၢနဆိကမိၣ်ဘၣ်န့ၣ် အဝဲန့ၣ်ကိးလၢ President Rescue Complex ဒီးယသးလၢ အမဲရကၤခဲအံၤန့ၣ် ယသးလၢပှၤဖီၣ်ဝဲဒၣ်ပှၤကညီ ပှၤလၢအမၤတၢ်ကမၣ်သ့ၣ်တဖၣ် ယသးလၢ လီၤဆီဒၣ်တၢ် ယသးလၢ ပအိၣ်ဖဲ ယသးလၢကီၢ်အမဲရကၤ ယသး Hmong သ့ၣ်တဖၣ်န့ၣ် ပကိးလၢ မီၣ်သ့ၣ်တဖၣ်န့ၣ် အိၣ်လၢကီၢ်အမဲရကၤဖးယံာ်လၢနံၣ် 30 40 ဒီး အမၤတၢ်ကမၣ်လၢညါဘီၣ်ခါလီၤ. လၢအနံၣ်အိၣ် 10 ဘျဲၣ် 20 မၤတၢ်ကမၣ် ခဲခဲန့ၣ် လၢအနံၣ် 30 40 ကး လၢအနံၣ် 50 မးန့ၣ် အဝဲပှၤဖီၣ်ဆှၢက့ၤအီၤလၢ လါအိၣ်ကီၢ်သ့ၣ်တဖၣ် ဒီးလါအိၣ်သ့ၣ်တဖၣ်န့ၣ် အကတူၢ်လိာ်ဝဲဒၣ်ပှၤမီၣ်သ့ၣ်တဖၣ်လၢဟဲဝဲလၢကီၢ်အမဲရကၤဒီး အကတူၢ်လိာ်ဝဲန့ၣ် အမဲရကၤပဒိၣ်ဟ့ၣ်အီၤစ့ အကခံကကွဲၢ်အသၢကကွဲၢ်အလွံၢ်ကကွဲၢ်အပတသ့ၣ်ညါဘၣ်. ပှၤဟ့ၣ်အီၤစ့ဒီးကိးဝဲဒၣ်လၢ President Rescue Complex ဝဲန့ၣ် အဃိန့ၣ် အဝဲပှၤကညီဖိဒု အဝဲဒၣ် လီၢ်လၤအိၣ်လီၤမ့ၢ်လၢ ပှၤကညီဖိန့ၣ် ဟဲလၢကီၢ်အမဲရကၤန့ၣ် မၤကမၣ်တၢ်ကီတၢ်သီတဒူၣ် တကနၣ်တၢ်သီဒီး လၢခါဆူညါန့ၣ် တၢ်ကဆှၢန့ၢ်ကဒါပယီၤ ဒီးတၢ်ကဆှၢန့ၢ်ပယီၤန့ၣ် အဝဲန့ၣ်အိၣ်လီၤ. အဃိန့ၣ်ဒီးလၢတၢ်ဂ့ၢ်ဝဲန့ၣ်အဃိန့ၣ်ဒီး တၢ်ကဆှၢန့ၢ်က့ၤပယီၤအဃိန့ၣ်ဒီး ပယီၤန့ၣ် ကတူၢ်လိာ်ဝဲအဂီၢ်န့ၣ် တမ့ၢ်လၢတူၢ်လိာ် free ဘၣ် တတူၢ်လိာ်ခီလီၤဘၣ်. တၢတထံၣ်န့ၣ် အမဲရကၤပဒိၣ်ဟ့ၣ်အီၤစ့ ခံထံၣ်တထံၣ်န့ၣ် ပှၤပယီၤပှၤဆှၢနၤလၢပယီၤစုပူၤလံလီၤန့ၣ် နဘၣ်လဲၤပၢၢ်ထီၣ်ဒံးပှၤဝဲန့ၣ်ဒံး မ့ၢ်ဧါ ခီမီန့ၣ် နကဘၣ်လဲၤနပီၢ်ရီနမးလဲၤဒီဒူၣ်ဒံး ခီမီန့ၣ် ကဲဝဲဒၣ်ကိးလီၤဝဲကိးလၢ President Industrial Complex တၢ်ဝဲန့ၣ် အဝဲန့ၣ် ခဲခဲလၢပစိၤန့ၣ် ဟဲတုၤဝဲဒၣ်မးနီၤ တုၤဝဲဒၣ် အဃိန့ၣ်ဒီး ယတဲထီဘိလီၤအဃိန့ၣ် တမ့ၢ်လၢယအိၣ်ဃူလီၤဆီဝဲဒၣ်ကီၢ်သူလ့ၤပဒိၣ်ဘၣ်. ကီၢ်သူလ့ၤပဒိၣ်န့ၣ် အဝဲဒၣ်အကြၢးအိၣ်ဆၢထၢၣ်ဒ်သိးပဒိၣ်တဖုထံကီၢ်တဘ့ၣ်ဂၢၢ်ဂၢၢ်ကျၢၤကျၢၤ, ဒီးအတကြၢးမၤဘံဘူသးဒီးကီၢ်ပယီၤထံရူၢ်ကီၢ်သဲးဘၣ်. ကွၢ်လၢပယီၤကမၤ ပယီၤကမၤအီၣ်ဝဲဒၣ်နာ်က့န့ၣ် ကီၢ်သူလ့ၤပဒိၣ်န့ၣ် ကဘၣ်သူၣ်ထီၣ်ဝဲ Keystone capacity မ့ၢ်အိၣ်ထဲအူကြ့ၢ်ခံတက့ၢ်နာ်က့န့ၣ် တဘၣ်သးစံးဘၣ် သူၣ်ထီၣ်ဒ်သိးထံကီၢ်တဘ့ၣ်ပဒိၣ်တဖု အိၣ်မူ မၤပိာ်ထွဲတၢ်သိၣ်တၢ်သီ ကွဲးလီၤ constitution ကွဲးလီၤထံကီၢ်တၢ်ဘျၢသဲစးခိၣ်သ့ၣ်မၤ ဂ့ၤဝါဝါဒီးမး ခီမီန့ၣ် မၤမ့ၢ်လီၤတံၢ်လီၤဆဲးန့ၣ် ခါဆူညါပှၤကညီဖိအိၣ်လၢကီၢ်အမဲရကၤမ့ၢ်ဂ့ၤဒီး ကီၢ်သူလ့ၤပဒိၣ်န့ၣ် မ့ၢ်ဖီၣ်သးစုမ့ၢ်န့ၢ်ဒီး မ့ၢ်မၤသကိးမ့ၢ်သ့န့ၣ် ခါဆူညါန့ၣ် ပလီၤဘံၣ်ဝဲဒၣ်ကီၢ်အမဲရကၤပဒိၣ်န့ၣ်သ့လီၤ. ပလီၤဘံၣ်အမဲရကၤပဒိၣ်န့ၣ် ပှၤကညီလၢအမၤဝဲတၢ်ကမၣ် တၢ်ကမၣ်တနီၤဒ်ဖးဒိၣ် နာ်က့ကီၢ်အမဲရကၤန့ၣ် ပှၤလၢအဆှၢက့ၤဝဲဆူ ထံကီၢ်သ့ၣ်တဖၣ်န့ၣ် တမ့ၢ်လၢအမၤတၢ်ကမၣ်ဒီးဆှၢဝဲတမ့ၢ်ဘၣ်. ပှၤတဂၤလၢကဘၣ်တူၢ်ဝဲတၢ်ကမၣ်တုၤလၢ တူၢ်တၢ်ကမၣ်မ့ၢ်ဝံၤလၢာ် အဒိခဲခဲအံၤ ပှၤတဂၤလဲၤမၤသံတၢ်လီၤ မ့ၢ်လဲၤမၤသံတၢ်လီၤ. မၤသံတၢ်န့ၣ် ပှၤခီဖျိနမၤသံတၢ်အဃိန့ၣ် ပဆှၢက့ၤနၤလၢ ထံကီၢ်ဝဲန့ၣ်လီၤ အတမ့ၢ်ယၤန့ၣ်ဘၣ်. ကီၢ်အမဲရကၤ နမၤသံတၢ် နဘၣ်အိၣ်ဆိး နဘၣ်အိၣ်ဆိး 5 နံၣ်ဧါ 6 နံၣ်ဧါ နံၣ် 10 ဧါ နကဘၣ်အိၣ်ဆိးဝဲဒၣ်န့ၣ် တုၤလၢအပှဲၤထီၣ်ကၢ်ကၢ်နးနး တုၤလၢနကဘၣ်တူၢ်ဝဲနတၢ်ကမၣ်န့ၣ် ဝံၤလၢာ်ကၠီပျီမီမးလၢခံလီၤဒီး တၢ်ကပျၢ်ထီၣ်က့ၤနၤ တုၤလၢတၢ်ပျၢ်ထီၣ်ဝံၤနၤလီၢ်ခံမးလီၤ တၢ်ကဆှၢက့ၤနၤမ့ၢ်နီၤ ဝဲယါန့ၣ် အဝဲန့ၣ် အခီမီန့ၣ် ပှၤတဂၤန့ၣ် တူၢ်တၢ်ကမၣ်မ့ၢ်ကမၣ်ဆှၢက့ၤလီၤအဃိန့ၣ် ပတဲမးလၢ ခီမီန့ၣ် အမဲရကၤန့ၣ် တတူၢ်လိာ်လၢၤဘၣ် ခီဖျိလၢနအိၣ်လၢထံကီၢ်ဝဲဒီး နမၤတၢ်ကမၣ်အဃိန့ၣ် ပတတူၢ်လိာ်နၤလီၤ. တတူၢ်လိာ်နၤစ့ၢ် တမ့ၢ်လၢနမၤတၢ်ကမၣ်အဃိ နမၤတၢ်ကမၣ်ခဲအံၤ ပှၤဆှၢနၤခဲတမ့ၢ်ဘၣ်. နကဘၣ်တူၢ်ဝဲနတၢ်ကမၣ်အခါန့ၣ် မ့ၢ်ဝံၤမးပှၤဆှၢက့ၤနၤ အဃိန့ၣ်ဒီး ခါဆူညါန့ၣ် ကီၢ်သူလ့ၤပဒိၣ်န့ၣ် မ့ၢ်အိၣ်မူဝဲဒ်သိးထံကီၢ်တဘ့ၣ်ပဒိၣ်တဖု မ့ၢ်တမၤဘံဘူသးဒီးကီၢ်ပယီၤထံရူၢ်ကီၢ်သဲးဘၣ်. အခီမီန့ၣ် ဘၣ်ဃးပယီၤတၢ်ဂ့ၢ်န့ၣ်မၤနီတခါတဂ့ၤ. မ့ၢ်ဧါ အခဲခဲန့ၣ်ဒုး ကီၢ်သူလ့ၤပဒိၣ်ဒုး တၢ်ဂံၢ်စၢ်ဘါစၢ်အိၣ်ဒီဒူၣ်နာ်က့ ပနၢ်ပၢၢ် ခီမီတၢ်ဘူၣ်ဘၣ်တၢ်သဘျ့ဒုး အိၣ်ဝဲဒၣ်စှၤကီၢ်သီဒံးလီၤ. ပတဲလဲၣ် စှၤကီၢ်သီဒံးလီၤမး အဃိန့ၣ်ဒီး ပမ့ၢ်တဲတၢ်ကတိၤလၢဒုးအဝဲ အိၣ်စှၤကီၢ်သီဒံးလီၤအဃိန့ၣ်ဒီး ပလဲၤ အိၣ်စှၤကီၢ်လါလီၤအဃိန့ၣ် အကဲထီၣ်လီၢ်တအိၣ်ဘၣ်အဃိန့ၣ်ဒီး လၢခါဆူညါန့ၣ် ပှၤကညီ ပတဲမးလၢခါဆူညါန့ၣ် ကီၢ်သူလ့ၤပဒိၣ်မ့ၢ်အိၣ်မူအိၣ်ဂဲၤဒီး တၢ်လဲၤထီၣ်လဲၤထီမ့ၢ်အိၣ်ဒီး capacity မ့ၢ်အါဒီး အဂံၢ်ဘါတၢ်လီၢ်ကမီၤန့ၣ် ပှၤကညီဖိလၢကဘၣ်တၢ်မၤတၢ်ကမၣ်လၢကီၢ်အမဲရကၤပူၤန့ၣ် အိၣ်ဒီဒူၣ်လီၤ တမ့ၢ်အိၣ်တဂၤခံဂၤဘၣ် ဘၣ်သ့ၣ်ကအိၣ်လၢကယၤ ကယၤသ့ၣ်တဖၣ်မ့ၢ်နီၤ. အဃိန့ၣ် ကီၢ်သူလ့ၤပဒိၣ်မ့ၢ်ဆိထံကီၢ်တဘ့ၣ် ပဒိၣ်တဖု တၢ်တပာ်ပနီၣ်ဘၣ်ဒၣ်လဲာ် UN တၢ်နဲၣ်ကျဲအိၣ်နီၤ. တၢ်လၢထံကီၢ်တဘ့ၣ်တုၤလၢနဘိးဘၣ်တၢ်သဘျ့ တၢ်တပာ်ပနီၣ်နၤဘၣ်ဒၣ်လဲာ်န့ၣ် နအိၣ်မူဒ်သိး ထံကီၢ်တဘ့ၣ်ပဒိၣ်တဖု နထုးအီၣ်တၢ်သိၣ်တၢ်သီ နမၤဝဲတၢ်တြီတြီန့ၣ်ပှဲၤတုာ်ခဲလၢာ်လီၤ. အဝဲန့ၣ် ဒီးအဂၤတမံၤအီၤဒုန့ၣ် ကီၢ်ကိးဘ့ၣ်ဒဲးန့ၣ် အိၣ်ဒီးတၢ်ခွဲးတၢ်ယာ်လၢကမၤသကိးတၢ်နၤလီၤ. တၢ်လၢနဘိးဘၣ်ထံသဘျ့ကီၢ်သဘျ့ဝံၤန့ၣ် ခီမီထံကီၢ်န့ၣ် ယတဲဝံၤလံ တၢ်တပာ်ထံကီၢ်တဘ့ၣ်န့ၣ် တၢ်ကဘၣ်ထံကီၢ်န့ၣ် ကဘၣ်မ့ၢ်အလဲၢ်ထီ အလဲၢ်န့ၣ်ဃုပျၢ်အထီန့ၣ် အပျၢ် 10 ယၤ ထံကီၢ်တအိၣ်ဘၣ်. ဒ်သိးလၢထံကီၢ်ဝဲန့ၣ်ဒီး နအိၣ်မူအသ့ နသူၣ်လီၤသ့ နပၢပြးသ့ဒီး နဆၢထၢၣ်လၢနကစၢ်ခီၣ်သ့ဒီး အစှၤကတၢၢ်န့ၣ် အဝဲဒၣ်နတၢ်ဘံၣ်တၢ်ဘၢဒီး အဝဲဒၣ်ပတဲလဲၣ် တၢ်ဂၢၢ်တၢ်ကျၢၤဒီးအိၣ်က့ၤမ့ၢ်နီၤ. အဃိန့ၣ်ဒီး ကီၢ်သူလ့ၤပဒိၣ်န့ၣ် ပှၤလၢအမၤအီၣ်ပယီၤထံရူၢ်ကီၢ်သဲးသ့ၣ်တဖၣ်န့ၣ် ကကွဲမုာ်ဝဲဒၣ်ကီၢ်သူလ့ၤပဒိၣ်န့ၣ် ကလီၤဝဲဒၣ် ကကွဲမုာ်ဝဲဒၣ်ကီၢ်သူလ့ၤပဒိၣ်ဆူ military industrial complex လီၤ. ကီၢ်သူလ့ၤပဒိၣ် ကီၢ်သူလ့ၤမုၢ်ဒိၣ်သ့ၣ်တဖၣ်န့ၣ် တၢ်ကတွံၢ်နုာ်အီၤဆူတၢ်ဒုးတၢ်ယၤအပျီပူၤလီၤ. ဘၣ်ဆၣ်သနာ်က့န့ၣ် တၢ်တခါလၢအကဘၣ်ဂ့ၢ်လိာ်ဝဲဒၣ် ကီၢ်သူလ့ၤပဒိၣ်န့ၣ် ဒီးကီၢ်သူလ့ၤမုၢ်နၤအိၣ်ဒၣ်စဲးဖိလီၤ. နမ့ၢ်နုာ်လီၤလၢတၢ်ဒုးတၢ်ယၤပျီပူၤန့ၣ် နပျးလီၤ နတဲလီၤ နဟူးတန့ၢ်ဘၣ်. အဃိန့ၣ် နကဘၣ်ဂ့ၢ်လိာ်ဝဲပှၤသ့ၣ်တဖၣ်အံၤ ဒီး နာ်က့ဒုးတလိၣ်တဲဆါဘၣ်မး မ့ၢ်တဲနီၤ တလိၣ်တဲဆါဘၣ် ပှၤလၢ အမၤအီၣ်တၢ်ဒုးတၢ်ယၤဒ်န့ၣ် အမၤဝဲလီၤ အဃုကျဲလီၤ. နာ်က့န့ၣ် အကြၢးနုာ်လီၤဝဲဒၣ်လၢ Peace Industry Complex မ့ၢ်နုာ် Peace Industry Complex န့ၣ် မ့ၢ်န့ၢ်လံခံန့ၣ် နတဲသကိးပယီၤပဒိၣ်တခါခါ နတဲသကိး demarcation တဲသကိးထံဆၢကီၢ်ဆၢတၢ်ဂ့ၢ်မ့ၢ် နတဲသကိးဝဲဘၣ်ဃးဒီးလၢ အဝဲဒၣ် မုၢ်ကျိၤဝဲၤကွာ်တၢ်ဂ့ၢ်မ့ၢ်ဂ့ၤ အဝဲနတဲသကိးတၢ်သဘၣ်မ့ၢ်န့ၣ်ဒီး နတဲသကိးဘၣ်ဃးလၢကိးဝဲ civilian service ဘၣ်ဃးလၢထံဖိကီၢ်ဖိ တၢ်ကဟုကယာ်တၢ်ဂံၢ်ထွဲကီၢ်မ့ၢ်န့ၢ်န့ၣ် နတဲသကိးပယီၤတၢ်ဂ့ၢ်သၢခါမ့ၢ်န့ၢ်န့ၣ် မ့ၢ်တန့ၢ်တခါလၢတခါခါလၢ မ့ၢ်တန့ၢ်လၢ 100% န့ၣ် မ့ၢ်န့ၢ်အမျးကယၤ30 40 န့ၣ် okay လံ. ကီၢ်သူလ့ၤပဒိၣ်န့ၣ် အိၣ်မူသ့လံဒံး မူသ့လံန့ၣ် ကီၢ်သူလ့ၤပဒိၣ်န့ၣ် အိၣ်မူမ့ၢ်သ့လံမ့ၢ်န့ၣ်န့ၣ် ပှၤအိၣ်လၢအမဲရကၤသ့ၣ်တဖၣ်န့ၣ် ပ lobby ဝဲဒၣ်အမဲရကၤပဒိၣ်န့ၣ်လီၤ. ခီမီန့ၣ် ပှၤလၢအမၤတၢ်ကမၣ်န့ၣ် လၢပှၤကဆၢက့ၤဆူၣ်န့ၢ်ပံၤဒီးစါန့ၣ် လၢပှၤကဘၣ်ဆၢ လၢပှၤကဆၢက့ၤဆူၣ်ဝ့ၢ်တကူၣ်န့ၣ် ပက lobby ဝဲ အမ့ၢ်ကဲဝဲဒၣ်ပှၤကညီ မ့တမ့ၢ် မ့တမ့ၢ် အကဲဝဲဒၣ်ပှၤကီၢ်သူလ့ၤဖိန့ၣ် ပအဲၣ်ဒိးလၢအမဲရကၤပဒိၣ်န့ၣ် ကဘၣ်ဆှၢဝဲဒၣ်ဆူကီၢ်သူလ့ၤအိၣ်လီၤ. ခီမီပတဲဒီးလၢမုၢ်ဆ့ၣ်မုၢ်ဂီၤခါဒီး ပသ့ၣ်ညါဒ်သိးအူကြ့ၢ်ခံ တၢ်ကဘၣ်ဆှၢလၢအူကြ့ၢ်ခံလီၤ. ခဲအံၤတၢ်သံကွၢ်အိၣ်ဒီး အူကြ့ၢ်ခံန့ၣ် ကဘီယူၤပျီဒိၣ်တၢ်ဒိၣ်နီတမံၤ ပှၤကလဲၤဆှၢကယၤလဲၣ် နာ်က့ဟီၣ်ခိၣ်ချၢအံၤန့ၣ် တၢ်ဂ့ၢ်ကီဒိၣ်နီတမံၤဘၣ်. မ့ၢ်လဲၣ် တၢ်လၢအူကြ့ၢ်ခံအီၤန့ၣ် အဝဲအိၣ်ဘူးဝဲဒၣ်လၢယိၤကီၢ် အဃိန့ၣ်ဒီးယိၤန့ၣ် ကဲထီၣ်ဝဲဒၣ် third person သ့လီၤ ပှၤသၢဂၤတဂၤ ခီမီန့ၣ် တၢ်ကဆှၢအီၤ တၢ်ကဆှၢအီၤလၢဘီကီၢ်ပူၤ တၢ်ကဆှၢအီၤလၢဘီကီၢ်ပူၤဝံၤလီၤန့ၣ် ယိၤပဒိၣ်န့ၣ် အဝဲကဘၣ်ဟးကဆှၢကဒါပှၤတၢ်သ့ၣ်တဖၣ်န့ၣ် ဆူအူကြ့ၢ်ခံလီၤ. အဝဲန့ၣ် တၢ်ကဲဘျုးန့ၣ် အိၣ်ဝဲဒ်လဲၣ်န့ၣ် ယိၤပဒိၣ်န့ၣ်ကန့ၢ်စ့ တၢ်တထံၣ်န့ၣ် ယိၤပဒိၣ်န့ၣ်ကန့ၢ်စ့ယဲ ခံထံၣ်တထံၣ်အပှၤကညီဖိသ့ၣ်တဖၣ်အီၤဒ်န့ၣ် အဝဲတလီၤတဲာ်ဝဲဒၣ်လၢပယီၤအစုပူၤဘၣ်, အတလီၤတဲာ်လၢပယီၤစုပူၤဘၣ်, အတလီၤတဲာ်ဝဲလၢကီၢ်ပယီၤစုပူၤလၢၤဘၣ်, လီၤတဲာ်ကဒါဝဲလၢကီၢ်သူလ့ၤစုပူၤ, အဝဲန့ၣ်မ့ၢ်တၢ်တခါလၢအကဲအသးသ့, နာ်က့အညီ တနံၤတညီလၢကအိၣ်ဘၣ်, တညီဘၣ်နာ်က့န့ၣ်န့ၣ် ကီၤလၤဝါတဲလၢ very possible ကဲအသးညီညီဖိလီၤတၢ်ဝဲန့ၣ်, အဝဲန့ၣ် တၢ်လၢနမၤထံဂ့ၢ်ကီၢ်ဂ့ၢ်န့ၣ် နကဘၣ်နၢ်ပၢၢ်ဝဲထံကီၢ်တၢ်သိၣ်တၢ်သီ, နကဘၣ်နၢ်ပၢၢ်ဝဲဒၣ်ဟီၣ်ခိၣ်ချၢဒီဘ့ၣ်တၢ်သိၣ်တၢ်သီ သ့ၣ်တဖၣ်ခဲလၢာ်လီၤ. နမ့ၢ်တနၢ်ပၢၢ်ဘၣ်ဒီး နမၤထံဂ့ၢ်ကီၢ်ဂ့ၢ်န့ၣ် တလီၤဆီဒီးန့ၣ် ဃ့န့ၢ်ဝဲကမျၢၢ်ကျိချံဒီးနခးသံကမျၢၢ်ဘၣ်လီၤ. အဝဲန့ၣ် မ့ၢ်ဒၣ်တၢ်ဝဲန့ၣ်လီၤ. အဃိန့ၣ် အဝဲန့ၣ်ဘၣ်ဃးကီၢ်သူလ့ၤပဒိၣ်တၢ်ဂ့ၢ်, အဃိန့ၣ် ကီၢ်သူလ့ၤတၢ်ဂ့ၢ်တၢ်ဂ့ၢ်ဒီး ကီၢ်သူလ့ၤပဒိၣ်ခဲဒုး အဝဲတနုာ်လီၤဝဲနီတခါဒံးဘၣ်, တၢ်တတွံၢ်နုာ်လီၤ, တၢ်တွံၢ်လီၤဒုးတၢ်တွံၢ်လီၤမး, တၢ်တွံၢ်လီၤလၢတၢ်ဒုးတၢ်ယၤပျီပူၤဒုးတၢ်တွံၢ်လီၤအိၣ်လီၤမး, ပှၤလီၤထံၣ်လၢပှၤတဲဆူးတဲဆါအီၤတဲလၢသုတခးတၢ်ဘၣ်. အဝဲန့ၣ်အီၤဒုးဒီး နာ်က့ဒီး ကစၢ်အီၤတကဘၣ်ဆၢထၢၣ်ဂၢၢ်ဂၢၢ်ဒၣ်ဝဲလၢကစၢ်တၢ်မိၣ်န့ၢ်သးလီဒၣ်ဝဲမးနီၤ. အဝဲန့ၣ်ဘၣ်ဃးကီၢ်သူလ့ၤပဒိၣ်တၢ်ဂ့ၢ်, ခံခါတခါန့ၣ် က့ KNU အဝဲ KNU, KNU ဒုးအဝဲလီၤတဲာ်ဝဲလိၤလိၤလၢ military industry complex လီၤ. ဘၣ်ဃးလၢတၢ်မၤကၤအီၣ်ဝဲတၢ်ဒုးတၢ်ယၤန့ၣ် KNU လီၤတဲာ်လိၤလိၤလီၤ. ဒီးလီၤတဲာ်ဒီးဟးထီၣ်ဘၣ်, လၢဟးထီၣ်ဒီးန့ၣ် ပှၤတွံၢ်နုာ်လီၤ, လၢဟးထီၣ်ဒီးပှၤတွံၢ်နုာ်လီၤလီၤ KNU န့ၣ်. အဃိန့ၣ်ဒီး ပထံၣ်ဘၣ်လၢ ပှၤလၢအအိၣ်ဝဲလၢ KNU ဟီၣ်ကဝီၤသ့ၣ်တဖၣ်န့ၣ်, လၢ KNU ဟီၣ်ကဝီၤ, ပတဲမး KNU ဟီၣ်ကဝီၤ ပှဲၤတုာ် ပၢဘၣ်ပှဲၤတုာ် ပတဲမးလၢပှဲၤတုာ်ဧါ တပှဲၤတုာ်ဘၣ်, သ့ၣ်ဂ့ၤမးနီၤ အါတက့ၢ်လၢဘၣ်တူၢ်ဘၣ်တၢ်နးတၢ်ဖှီၣ် ဘၣ်စံၣ်ဘၣ်ဟး, ကၠိကီၢ်သ့ၣ်တဖၣ် တၢ်မၤဟးဂီၤ ကၠိကီၢ်သ့ၣ်တဖၣ် ပတုၤလၢတၢ်လီၢ်တၢ်ကျဲသ့ၣ်တဖၣ်န့ၣ် ပယီၤဟဲမၤဟးဂီၤမးန့ၣ် အဝဲန့ၣ် ခီဖျိလၢလီၤတဲာ်ဝဲဒၣ်လၢ military industry complex အဃိန့ၣ် တၢ်ဟဲမၤဟးဂီၤ ဒီးပထံၣ်ဘၣ်ဒ်သိးလၢမုၢ်ကီၢ်ပှၤပျးဝဲ ပှၤပာ်တဂၤပာ်လီၤတၢ်ဂီၤန့ၣ် ပှၤလၢအိၣ်လၢ KNU အဟီၣ်ကဝီၤသ့ၣ်တဖၣ်အကိပူၤ, ပတဲလၢဟီၣ်ကဝီၤအကိပူၤ ဘၣ်တဲလၢသ့ၣ်ညါဘၣ် ခီမီန့ၣ် ကၠိ ပှၤကၠိဖိသ့ၣ်တဖၣ်န့ၣ် ဘၣ်ထီၣ်ကၠိလၢသ့ၣ်ခီၣ်ထံးဝါခီၣ်ထံး ဘၣ်ထီၣ်ကၠိလၢတဃုလးတဃးလးန့ၣ် အဝဲန့ၣ် ခီဖျိလၢ KNU န့ၣ် လီၤတဲာ်ဝဲဒၣ်လၢ တၢ်ဒုးတၢ်ယၤ ပှၤမၤအီၣ်တၢ်ဒုးတၢ်ယၤအကရၢကရိသ့ၣ်တဖၣ်န့ၣ်အပူၤ, ဒီးပှၤလၢမၤအီၣ်တၢ်ဒုးတၢ်ယၤန့ၣ် ပမ့ၢ်ကွၢ်တၢ်မၤအီၣ်တၢ်ဒုးတၢ်ယၤန့ၣ် တမ့ၢ်ထဲပယီၤဘၣ် ထံဒိၣ်ကီၢ်လဲၢ်နာ်က့ မၤအီၣ်တၢ်ဒုးတၢ်ယၤက့ၤ, အဝဲန့ၣ် ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် မၤအီၣ်တၢ်ဒုးတၢ်ယၤလီၤ ဒ်သိး NGO တၢ်ကရၢကရိတနီၤနီၤန့ၣ် အဝဲတၢ်ဘၣ်ဘျုးလၢတၢ်ဒုးတၢ်ယၤအဃိ, ဒီးတၢ်သ့ၣ်တဖၣ်န့ၣ် ပာ်မးဝဲန့ၣ် ပှၤကညီကဘၣ်သ့ၣ်ညါဒီးကဘၣ်နၢ်ပၢၢ်ဝဲဂ့ၤဂ့ၤလီၤ. အဝဲန့ၣ်မးနီၤ. အဃိန့ၣ်ဒီး KNU ဒုးတမ့ၢ်လၢဝဲဒၣ်ဒီး ပကဲထီၣ်ပှၤမုၢ်ဆ့ၣ်မုၢ်ဂီၤဝဲဒၣ်ပဟ့ၣ်ခီဟ့ၣ်နီၤတၢ်လီၤ. ကမၤဝဲဒၣ်လၢတၢ်ဒုးတၢ်ယၤအမုၢ်ကျိၤဝဲၤကွာ်လီၤကၠိၤဒီး မၤဝဲသ့ ကွၢ်လၢတၢ်ဆၢတဲာ်လီၤ. ကွၢ်လၢတၢ်ဆၢတဲာ်ဒီး ကွၢ်လၢတၢ်အီၣ်ဘၣ်ဖီခိၣ်လီၤ. ကွၢ်လၢတၢ်မိၣ်န့ၢ်သးလီဖီခိၣ်လီၤ မ့ၢ်လၢပလဲၤတြီတသ့ဘၣ်. မ့ၢ်မၤဒီးကမၤဝဲ မ့ၢ်တမၤတမၤဘၣ်လီၤ. နာ်က့အတမံၤတမံၤဒီး KNU ခဲခဲဒီးလီၤတဲာ်ဝဲဒၣ်လၢ military industry complex အဝဲန့ၣ် လၢတၢ်မၤကၤဝဲတၢ်ဒုးတၢ်ယၤ တၢ်မၤကၤဝဲတၢ်စုကဝဲၤသ့ၣ်တဖၣ်မးနီၤ. ပတဲမးလိၤလိၤ ပတဲမးလၢလိၤလိၤမးနီၤ. အဝဲန့ၣ် KNU ဒီးအဂၤတမံၤအီၤဒုန့ၣ် အဲၣ်ဒိးက့ၤတဲကဒါက့ၤလၢ အဝဲန့ၣ်တထံၣ်နီၤ အဝဲန့ၣ် KNU ဆူညါတခါအီၤဒုန့ၣ် ပှၤဆူညါတဒူၣ်န့ၣ် ပကိးလၢနီၣ်ဂံၢ်ခံတဒူၣ်အံၤအီၤဒုန့ၣ် ကပာ်ဝဲဒၣ် KNA ဖဲန့ၣ်ကပာ်ဝဲဒၣ်ဒီး PC DKBA BGF ဒီးပှၤတဒူၣ်အံၤခီဒုန့ၣ် အဝဲဃုထၢဝဲဒၣ်လၢ Peace Industry Complex အဝဲဃုထၢဝဲဒၣ်လၢ တၢ်မၤကၤအီၣ်ဝဲတၢ်မုာ်တၢ်ခုၣ်. အဃိန့ၣ်ဒီး ပထံၣ်ဘၣ်လၢပှၤခီဖျိလၢအမၤကၤအီၣ်ဝဲတၢ်မုာ်တၢ်ခုၣ်အဃိန့ၣ်ဒီး ပှၤအိၣ်လၢ ပှၤသ့ၣ်တဖၣ်အဟီၣ်ကဝီၤ ပတဲမးလၢဟီၣ်ကဝီၤမးနီၤ. အဃိန့ၣ် ထီၣ်ဘၣ်ကၠိထီၣ်ဘၣ်ကီၢ်သ့ၣ်ဂ့ၤ ကၠိသ့ၣ်ဂ့ၤ ဘျီဒုန့ၣ် ဒူဖိတဝီဖိန့ၣ် တဘၣ်စံၣ်ဘၣ်ဟးဘၣ်. ကမျၢၢ်သ့ၣ်တဖၣ်ဒီး ပတဲမးလၢအတဘၣ်သံဘၣ်ဆါဘၣ်. အဟံၣ်ဃီနာ်က့ဒီး တၢ်ကမၤဟးဂူာ်ဟးဂီၤနာ်က့ အတအိၣ်ဘၣ်မး မတဲမနုၤလဲၣ် မ့ၢ်အိၣ်နာ်က့အိၣ်တစဲးတမှဲး မ့ၢ်အကၠိမ့ၢ်ဟးဂီၤနာ်ဟးဂီၤတစဲးတမှဲးမး ခီဖျိလၢဃုထၢဝဲဒၣ်လၢ တၢ်မၤကၤအီၣ်ဝဲတၢ်မုာ်တၢ်ခုၣ်. အဃိန့ၣ် တၢ်လၢဟီၣ်ခိၣ်ချၢဒီဘ့ၣ်န့ၣ် တၢ်ခံခါအံၤန့ၣ် စံၣ်တပူၤဘၣ်. ထံကီၢ်အိၣ်ဂ့ၤတအိၣ်ဂ့ၤန့ၣ် နစံၣ်တပူၤဘၣ်. ထံပှၤလၢအိၣ်ဒီးထံကီၢ်ဒၣ်လဲာ်န့ၣ် အိၣ်ဒီးထံသဘျ့ကီၢ်သဘျ့န့ၣ် အစံၣ်တပူၤဘၣ်တၢ်ခံခါအံၤန့ၣ် မ့ၢ်လၢအကဘၣ်ဃုထၢဝဲတခါခါလီၤမးနီၤ. အဃိန့ၣ်ဒီး အဝဲန့ၣ်မ့ၢ်ဒၣ်တခါလၢအသုးသ့ၣ်ဃုထၢဝဲဒီးပထံၣ်လၢ ဒီးပမ့ၢ်ကွၢ်လၢတၢ်ဒုးတၢ်ယၤအဆၢကတီၢ်ခဲကဲန့ၣ် ခီဖျိလၢ ဒ်သိးလၢ ခီဖျိလၢပှၤတနီၤနီၤန့ၣ် မၤအီၣ်ဝဲဒၣ်တၢ်ဒုးတၢ်ယၤအဃိန့ၣ်ဒီး နဆိကမိၣ်ဝဲတၢ်စုကဝဲၤန့ၣ် အန့ၢ်ဝဲကျဲအိၣ်ဖဲလဲၣ်. န့ၢ်ဝဲလၢထံဂၤကီၢ်ဂၤဆါဂုာ်ဆါဘျၣ်တနီၤ, ဒီးတဘျီဃီန့ၣ် န့ၢ်ကဒါက့ၤဝဲတၢ်စုကဝဲၤလၢပှၤမၤ ပှၤလၢအဃုထၢဝဲဒၣ်တၢ်မုာ်တၢ်ခုၣ်သ့ၣ်တဖၣ်အံၤဒုန့ၣ် တၢ်ကဲဘျုးအိၣ်ဝဲဒၣ်လၢဖီခိၣ်ယၤလဲၣ်န့ၣ် ခီဖျိလၢပှၤသ့ၣ်တဖၣ်မၤအီၣ်ဝဲတၢ်ဒုးတၢ်ယၤအဃိန့ၣ် သုးသ့ၣ်တဘျီဃီန့ၣ် အဝဲဆါအီၣ်ဘၣ်တၢ်စုကဝဲၤက့ၤ ဒီးမ့ၢ်ကွၢ်ယၤတၢ်ဒုးတၢ်ယၤခဲအံၤ ဒ်သိးပယီၤကီၢ်န့ၣ် ဝးဆါဝဲတၢ်စုကဝဲၤဒီဒူၣ်, မ့ၢ်ယၤယိၤဒိၣ် ဒ်သိးကၠီယီၤစုးဖှဲးန့ၣ် ဆါဝဲတၢ်စုကဝဲၤဒီဒူၣ်က့ၤ တဘျီဃီန့ၣ် မၤဂ့ၤထီၣ်တၢ်စုကဝဲၤက့ၤ. အဃိန့ၣ် တၢ်လၢ တၢ်မၤဝဲတၢ်မုာ်တၢ်ခုၣ် တၢ်မၤကၤတၢ်မုာ်တၢ်ခုၣ်န့ၣ် မ့ၢ်တၢ်ကဲဘျုးကဲဖှိၣ်ဒီဒူၣ်ညါ. တၢတထံၣ်န့ၣ် နမၤဂ့ၤထီၣ်နဂံၢ်နဘါ, ခီမီန့ၣ် နပှ့ၤန့ၢ်တၢ်ဆၢကတီၢ်လၢနကမၤဂ့ၤထီၣ်နဂံၢ်နဘါနတၢ်လီၢ်တၢ်ကျဲ, ဒီးအဂၤတထံၣ်အီၤဒုန့ၣ် ကမျၢၢ်ထံဖိကီၢ်ဖိနာ်က့န့ၣ် အစှၤကတၢၢ်န့ၣ် အတဘၣ်စံၣ်ဘၣ်ဟးဘၣ် ဒီးအတဘၣ်သံဘၣ်ဆါဘၣ်. ဒီးနာ်က့ဒုမ့ၢ် တၢ်လၢတၢ်မၤအီၣ်တၢ်မုာ်တၢ်ခုၣ်န့ၣ် တမ့ၢ်လၢ အကကဲဘျုး 100% ဒုတအိၣ်ဘၣ် အမျးကယၤပှဲၤပှဲၤဒိၣ်ဘၣ် တဘျီခီန့ၣ် ခီဖျိ တၢ်လၢပှၤမ့ၢ်မၤဝဲဒၣ်လၢ peace industry ဖျီန့ၣ် တၢ်လၢအနုာ်လီၤတခါန့ၣ် မုၢ်ကျိၤဝဲၤကွာ်န့ၣ် နုာ်လီၤလီၤ. တၢ် complex မုၢ်ကျိၤဝဲၤကွာ်န့ၣ် တၢ်လၢမုၢ်ကျိၤဝဲၤ တဘျီမုၢ်ကျိၤဝဲၤမ့ၢ်နုာ်လီၤဒီး ပှၤကတ့ကျဲ ပှၤကတ့မတၤဒုမတၤဒုန့ၣ် အဝဲန့ၣ်အီၤဒုန့ၣ် ကမျၢၢ်ဘၣ်စံၣ် ကမျၢၢ်ဘၣ်သုးလီၢ်သုးကျဲဒုအိၣ်မး နာ်က့အီၤဒုဒီး တၢ်မ့ၢ်မၤလၢကျိၤဘၣ်ကျဲဘၣ်န့ၣ် ကမျၢၢ်မ့ၢ်ဘၣ်စံၣ်ဘၣ် မ့ၢ်ဘၣ်သုးလီၢ်သုးကျဲဘၣ် တမ့ၢ်လၢဘၣ်စံၣ်ဘၣ်မး ဘၣ်သုးလီၢ်သုးကျဲ ခီမီပှၤကတ့ကျဲတဘိလီၤ ကဘၣ်ဒီးဟံၣ် ပှၤကတ့ကျဲတဘိလီၤ ကဘၣ်ဒီးစံၣ် တၢ်သ့ၣ်တဖၣ်ဒုဒီး ပတဲလဲၣ် တဘျီဃီဒီးကမျၢၢ်န့ၣ်အီၤဒုဒီး ခီမီန့ၣ် အဝဲအဘၣ်ဟ့ၣ်ဃာ်ယဲန့ၣ်အိၣ်မး နာ်က့တဘျီဃီဒီးပှၤဟ့ၣ်က့ၤအကျိၣ်စ့မး ဒီးတၢ်သ့ၣ်တဖၣ်အီၤဒုဒီး တမ့ၢ်ထဲ တမ့ၢ်တၢ်တခါလၢ အကီအခဲဘၣ် မ့ၢ်လဲၣ် အမၤသးလၢကီၢ်ကိးဘ့ၣ်ဒဲးဒီး တၢ်လီၢ်ကိးတီၤဒဲးလီၤမး အဝဲန့ၣ် ဒ်သိးလၢအမဲရကၤဂ့ၤ ကီၢ်ထံကီၢ်တဘ့ၣ် ပှၤကတ့ကျဲတဘိလီၤ ပှၤကတ့တိၤတဘိလီၤ ပှၤကတ့တၢ်တခါလီၤန့ၣ် မ့ၢ်ဘၣ်နတၢ်လီၢ်တၢ်ကျဲန့ၣ်ဒီး တဘျီတခီၣ်န့ၣ် မ့ၢ်ဘၣ်နတၢ်လီၢ်တၢ်ကျဲဒီး နဘၣ်ပျဲလီၤမး ခီမီလၢ တဘျီခီၣ်န့ၣ် ပှၤလၢအမၤသ့ၣ်တဖၣ်န့ၣ် တဘျီခီၣ်န့ၣ် အမၤဝဲဒၣ်လၢပှၤအါဂၤအဂီၢ်ယဲလီၤမး အဃိန့ၣ်ဒီး နာ်က့နဘၣ်ပျဲဒီး တၢ်လီၢ်နတၢ်လီၢ်တၢ်ကျဲ နဟံၣ်နဃီန့ၣ်ဒီး ပှၤဟ့ၣ်နၤအပှ့ၤလီၤမးန့ၣ် နပယီၤကီၢ်ဒုးဘၣ်သ့ၣ်သ့ၣ်ဒုး တၢ်ကဟ့ၣ်အပှ့ၤနာ်က့ဒုး ဘၣ်သ့ၣ်ဒီးတဘျီဃီန့ၣ် တကၢၤကီၢ်ဘၣ်န့ၣ်မ့ၢ်အီၤ အဝဲန့ၣ်ကမျၢၢ်တနီၤလၢအကဘၣ်တူၢ်တၢ်ညါဒုးကအိၣ်လီၤလၢ Peace Industry Complex မးနီၤ အဝဲန့ၣ် နာ်က့အပတီၢ်လၢအကသံန့ၢ်ကစၢ်မ့ၢ်ဂ့ၤ အပတီၢ်လၢအကဘၣ် စံၣ် တုၤလၢက့ၤလၢဟံၣ်လၢဃီတသ့ဘၣ်ဒုးတအိၣ်ဘၣ် အဝဲန့ၣ် Peace Industry အဃိန့ၣ် လၢကၠိဆၢကတီၢ်ခဲခဲအံၤန့ၣ် နမ့ၢ်ကွၢ်ကၠိဆၢကတီၢ်ခဲန့ၣ် Peace Industry Complex န့ၣ် အဂ့ၤကတၢၢ်လီၤ လၢတဂၤလၢယတၢ်ကွၢ်မး လၢပှၤကညီပတၢ်အိၣ်သးန့ၣ် Peace Industry န့ၣ် Complex န့ၣ် အဂ့ၤကတၢၢ်လီၤမး တၢ်လၢ military industry complex န့ၣ် အတၢ်ကဲဘျုးတအိၣ်ကြးကြးဘၣ်. အကဲဒုးဝဲဒီးတၢ်သံတၢ်ပှၢ် တၢ်သံတၢ်ပှၢ် တၢ်ကီတၢ်ခဲ တၢ်ဘၣ်ဖှီၣ်ဘၣ်ယာ် တၢ်ဟီၣ်တၢ်ယၢၤသ့ၣ်တဖၣ်လီၤ. နာ်က့ဒုးပှၤလၢအမၤအီၣ်တၢ်ဒုးတၢ်ယၤသ့ၣ်တဖၣ်အဂီၢ်ဒီး ကဲဘျုးအိၣ်မး ဆါဘၣ်တၢ်စုကဝဲၤ တနီၤနီၤဒီးကဆါဘၣ်စုကဝဲၤ တနီၤနီၤဒီး ကဟံးအမံၤသၣ် မ့ၢ်ဧါ, ကဟံးအမံၤသၣ်တနီၤနီၤဒီး ဟံးတၢ်စိတၢ်ကမီၤအါ, ယအိၣ်တၢ်စိတၢ်ကမီၤ ယကမၤတၢ်ဝဲန့ၣ်ဝဲန့ၣ်, အဝဲန့ၣ် နာ်က့န့ၣ် အပတဲလဲၣ် တၢ်လၢ military industry complex န့ၣ် အ negative လၢအအါမး positive လၢအစှၤလီၤ. အဘျီၣ်လၢအအါ အထံလၢအစှၤ, မ့ၢ်တဲလၢပှၤကညီကျိာ်န့ၣ် တၢ်ကဲဘျုးအိၣ်လၢအစှၤလီၤ, တၢ်တကဲဘျုးဘၣ်န့ၣ် အိၣ်လၢအအါ တၢ်ဟးဂီၤဝဲလၢအအါမးနီၤ. မ့မ့ၢ်လၢ peace industry complex န့ၣ် တၢ်ကဲဘျုးအိၣ်လၢအအါ တၢ်တကဲဘျုးဘၣ်န့ၣ် အိၣ်လၢအစှၤ အဝဲန့ၣ်မး, အဝဲန့ၣ် မ့ၢ်ဒၣ်တၢ်တခါလၢ ယအဲၣ်ဒိးတဲစ့ၢ်ကီးဝဲ DKB PC BGF န့ၣ် ယသုတၢ်မၤန့ၣ် အဘၣ်ကတၢၢ်အဂ့ၤကတၢၢ်လီၤ လၢပှၤကညီပတၢ်အိၣ်သးဘၣ်အဃိအံၤ, မ့ၢ်လဲၣ် သုမ့ၢ်တဃုထၢဝဲဒၣ်လၢ peace industry complex လၢတၢ်မၤအီၣ်ဝဲတၢ်မုာ်တၢ်ခုၣ်ဘၣ်န့ၣ် သုဟံၣ်သုဃီသုတၢ်လီၢ်တၢ်ကျဲနာ်က့န့ၣ် ကဟးဂီၤခဲလၢာ်, တကးဒံးဘၣ် ဘၣ်သ့ၣ်သုဖိသုမါနာ်က့န့ၣ် ကဘၣ်ဟးမံလၢသ့ၣ်ခီၣ်ထံးဝၣ်ခီၣ်ထံး, မ့ၢ်အဝဲန့ၣ်, ဒီးတကးဒံးဘၣ်န့ၣ် ပှၤကညီဖိသ့ၣ်တဖၣ်န့ၣ် အဒူသဝီန့ၣ်ကဟးဂီၤ ဒီးကစၢ်န့ၣ်ကဘၣ်ဃ့ၢ်မှံဟးဖျိးလီၤ အဝဲန့ၣ်. ခီဖျိလၢ DKB မ့ၢ်ဂ့ၤ PC BGF KNA သ့ၣ်တဖၣ်န့ၣ် ခီဖျိလၢဃုထၢဝဲဒၣ်လၢ peace industry complex အဃိန့ၣ်ဒီး တၢ်မၤအီၣ်တၢ်မုာ်တၢ်ခုၣ်အဃိဒီး ကဲဘျုးကဲဖှိၣ်လၢကမျၢၢ်အဂီၢ်န့ၣ် ဒီဒူၣ်ညါ. တၢ်ကဲဘျုးအဒိကအိၣ်မးဝဲဒၣ်န့ၣ် ပတဲမးလၢကဲဘျုးလၢအအါလီၤ. ကမျၢၢ်သ့ၣ်တဖၣ်တဘၣ်စံၣ်ဘၣ်ဟးဘၣ် ဒီးတကးဘၣ်လၢနကစၢ်ဟံၣ်ဖိဃီဖိဝဲနာ်က့န့ၣ် အကဲဘျုးကဲဖှိၣ်အံၤ မ့ၢ်ဧါ. နအိၣ်ဘၣ်ဒီးနဖိနမါပတဲလဲၣ် အစှၤကတၢၢ်န့ၣ် နဖိနမါတဘၣ်စံၣ်ဘၣ်ဟးဘၣ် နဟံၣ်နဃီန့ၣ်တဟးဂီၤဂီၤဘၣ်မးနီၤ. အဝဲန့ၣ်မ့ၢ်တၢ်တခါလၢပဘၣ်နၢ်ပၢၢ်အီၤ ဒီးအဝဲန့ၣ်မ့ၢ်ပှၤကညီတၢ်အိၣ်သးလၢခံတဒူၣ်ဒီး ပှၤကညီန့ၣ်ကိးဝဲဒၣ်လၢပကိးလၢ full integration မးနီၤ. အဝဲဒၣ်လၢ မ့မ့ၢ်လၢတဒူၣ်အီၤဒုန့ၣ် ခီမီနအိၣ်လၢပယီၤကီၢ်န့ၣ် ပယီၤန့ၣ် အထံရူၢ်ကီၢ်သဲးန့ၣ် အိၣ်ထီဘိလီၤ. အထံရူၢ်ကီၢ်သဲးန့ၣ်လဲၤလီၤ. တကၠိဝဲတကၠိတကၠိတကၠိထဲအဃိန့ၣ် စီၤပၤသံစီၤပၤထၣ်သီလီၤ ပှၤတဲဝဲဒၣ် လၢန့ၣ်မဲာ်ညါန့ၣ်ဒီး ပှၤသ့ၣ်တဖၣ်ဒီး တဃုထၢဝဲ ဃုထၢဝဲဒၣ်လၢ ကဲဝဲဒၣ်လၢ ထံရူၢ်ကီၢ်သဲးတၢ်ကရၢကရိလိၤလိၤတခါလၢအိၣ်လၢကီၢ်ပယီၤကီၢ်ဒီး မၤတၢ်လၢထံရူၢ်ကီၢ်သဲးလိၤလိၤလီၤ. တမၤဘံဘူသးလၢ တၢ်စုကဝဲၤဘၣ်မးနီၤ. ပတဲဒၣ်ဆူအဝဲပှၤတဒူၣ်အီၤဒီး ပတဲလီၢ်တအိၣ်ဘၣ် ပှၤဒူၣ်အီၤဒီး ခီမလၢဝဲန့ၣ် ကီၢ်ကိးဘ့ၣ်ဒဲးလီၤ. နအိၣ်လၢအမဲရကၤဒီး နဘၣ်မၤအမဲရကၤထံရူၢ်ကီၢ်သဲးလီၤ. နအိၣ်လၢယိၤကီၢ်ဒီး နဘၣ်မၤယိၤထံရူၢ်ကီၢ်သဲးလီၤ. နအိၣ်ပယီၤကီၢ် နဘၣ်မၤပယီၤထံရူၢ်ကီၢ်သဲး. အဝဲန့ၣ်ကဲတၢ်တခါလၢအညီနုၢ်ညီဒွးလီၤမး ဝဲပတလိၣ်တဲဘၣ်. တၢ်တခါဒီးတတဲဘၣ်မးနီၤ. တၢ်အဝဲနီၣ်ဂံၢ်သၢဒူၣ်ဒီးယတတဲအါဘၣ်. နာ်က့ဂီၢ်ဒုန့ၣ် ယကတဲကဒါက့ၤလၢနီၣ်ဂံၢ်ဖဲအံၤတဒူၣ် ပှၤ အဝဲနီၤ ပှၤဒၣ်တၢခံမးနီၤ တၢခံမးနီၤ အဝဲဒၣ် တၢဒီးခံတဒူၣ်ဒီး ကီၢ်သူလ့ၤပဒိၣ်တဒူၣ်. အဃိန့ၣ်လၢခံန့ၣ် ယကဘၣ်ဆီတလဲက့ၤယၤသ့ၣ်ညါ အဝဲဒၣ် ယကဘၣ်ဆီက့ၤတၢခံသၢလၢဆီတလဲသ့ၣ်ညါဝဲန့ၣ် ကီၢ်သူလ့ၤပဒိၣ်တဒူၣ်ဃီဒုန့ၣ် တၢ်လၢယအဲၣ်ဒိးတဲအီၤဒုန့ၣ် ခီဖျိကီၢ်သူလ့ၤပဒိၣ်န့ၣ် ဘူးဘၣ်တၢ်သဘျ့ဝံၤလံ ဒီးဘၣ်ဒ်သိးကဲထီၣ်ထံကီၢ်တဘ့ၣ်ပဒိၣ်တဖုလီၤ. အဃိန့ၣ် ပှၤလၢကဲကီၢ်သူလ့ၤသုးမုၢ်ဒိၣ်လၢ KTLA န့ၣ် ယတဲဝံၤလံ သုသံနာ်သုမဲာ်ဘံလီၤ. သုတၢ်စံၣ်စိၤတဲစိၤအိၣ်လၢအဂ့ၤလီၤ. လၢပပှၤကညီကျါန့ၣ် ဂီၤမ့ၢ်ဆိကမိၣ်ဆံး သုဂီၤမ့ၢ်ပာ်ကွၢ်တလီၤ သုဖဲကွၢ်တလီၤနာ်က့န့ၣ် သုတၢ်စံၣ်စိၤတဲစိၤအိၣ်လၢအဂ့ၤလီၤ. လၢဟီၣ်ခိၣ်ချၢဒီဘ့ၣ်မဲာ်ညါန့ၣ် သုမ့ၢ်သံန့ၣ် သုသံလၢထံကီၢ်နပှၤကလုာ်အဂီၢ်ဒၣ်ဝဲန့ၣ် သုမံၤတအိၣ်တ့ၢ်ဝဲဒၣ်လၢပှၤပူထီၣ်လီတၢ်ဘၣ်. သုမံၤတအိၣ်တ့ၢ်လၢပှၤထီဒါဝဲဒၣ် အဝဲဒၣ်ထံကီၢ်ဘၣ်. သုမံၤအိၣ်တ့ၢ်ဝဲလၢပှၤတဖုအဲၣ်ဒိးသဘျ့ဒီးဂုာ်ကျဲးစၢးမၤသဘျ့ထီၣ်အသး အဝဲန့ၣ် ပှၤတဖုလၢလီကီအထံအကီၢ် အဲၣ်ဒိးအိၣ်က့ၤဒီးထံကီၢ်ဒီးမၤတၢ်လၢထံကီၢ်အဂီၢ် သူၣ်ထီၣ်ထံကီၢ်အဝဲန့ၣ် မ့ၢ်ဒၣ်ကီၢ်သူလ့ၤပဒိၣ်ဒီး KTLA အဃိန့ၣ် ပှၤမ့ၢ်တဲသုဖဲလဲၣ်တဲနၤဂ့ၤတလိၣ်ဘၣ်. သုသံနၤသုမဲာ်ဘံလီၤ. သုတၢ်စံၣ်စိၤတဲစိၤအိၣ်တ့ၢ်လၢအဂ့ၤ အဝဲန့ၣ် ကီၢ်သူလ့ၤန့ၣ် န့ၢ်ဂ့ၤတန့ၢ်ဂ့ၤ တၢ်ပာ်ပနီၣ်ဂ့ၤ တၢ်ပာ်ပနီၣ်ဂ့ၤန့ၣ် အစှၤကတၢၢ်န့ၣ် ယိၤကီၤလၤဝါတဲဝဲဒၣ် you leave your good legacy အဝဲန့ၣ် မ့ၢ်ဒၣ်သုပာ်တ့ၢ်ဝဲသုတၢ်စံၣ်စိၤတဲစိၤလၢအဂ့ၤလီၤ. ပှၤကတဲသုဖဲလဲၣ်တဲနၤ အဝဲန့ၣ် တၢ်မ့ၢ်တၢ်တီလၢ ဟီၣ်ခိၣ်ချၢအမဲာ်ညါ ဟီၣ်ခိၣ်ချၢအမဲာ်ညါမ့ၢ်နီၤ အဃိန့ၣ် ဟီၣ်ခိၣ်ချၢအမဲာ်ညါ ပှၤတဆိကမိၣ်ဆံးသုဘၣ် ပှၤတကွၢ်တလီၤသုဘၣ်. နလၢပပှၤကညီအကျါဒုး ပှၤကွၢ်တလီၤသုကအိၣ် ပှၤဆိကမိၣ်ဆံးသုကအိၣ် ပှၤကတဲသုဖဲလဲၣ်တအိၣ်ဘၣ်အဝဲန့ၣ် လၢ international လၢဟီၣ်ခိၣ်ချၢဒီဘ့ၣ်တၢ်ကွၢ်မ့ၢ်နီၤ အဝဲန့ၣ် တခါဝဲကီၢ်သူလ့ၤပဒိၣ် ခံခါတခါအီၤဒုန့ၣ် ခံဒူၣ်ဒူၣ်အီၤန့ၣ် KNU KNU န့ၣ် တမ့ၢ်လၢယအဲၣ်ဒိးတဲဆါဘၣ် အကဲဝဲလၢဟီၣ်ခိၣ်ချၢဒီဘ့ၣ်တၢ်ကွၢ် ဒီးလၢပှၤကွၢ်တၢ်လၢထံရူၢ်ကီၢ်သဲးသနၢၣ်ဒၣ်ဝဲန့ၣ် KNU န့ၣ် ပှၤလၢအကဲဝဲ KNLA KNDO န့ၣ် သုသံန့ၣ် သုပာ်တ့ၢ်ဝဲဒၣ်သုတၢ်စံၣ်စိၤတဲစိၤဒ်အမ့ၢ်ဝဲဒၣ်ပှၤပူထီၣ်လီတၢ် ပှၤလၢအထီဒါဝဲကီၢ်ပယီၤပဒိၣ်မ့ၢ်ဂ့ၤ ပယီၤသုးမ့ၢ်ဂ့ၤ အဝဲန့ၣ် ဒီးသုမံၤန့ၣ် ကအိၣ်တ့ၢ်ဝဲဒၣ်ဒ်သိးပှၤပူထီၣ်လီတၢ်ဒ်သိးလီၤ သုသံနာ်က့န့ၣ် အဝဲန့ၣ်လၢ international လၢ ဟီၣ်ခိၣ်ချၢဒီဘ့ၣ်အမဲာ်ညါန့ၣ် သု legacy န့ၣ် not good မ့ၢ် you leave a bad legacy ကီၤလၤဝါကိးဒၣ် သုပာ်တ့ၢ်ဝဲသုတၢ်စံၣ်စိၤတဲစိၤလၢအအၢမးဝဲန့ၣ် ခီမး နာ်က့မ့ၢ်လၢပှၤကညီကျါဒုး ပှ့ၢ်ဝဲကဲ KNU ကဲသုးခိၣ်ကျၢၢ်ကဲမတၤဒုး မတၤလဲၣ်အိၣ်ပှ့ၢ် မ့ၢ်တဲတထံၣ်န့ၣ် ပှၤကဘၣ်မၤယံၤန့ၣ် မ့ၢ်ဘၣ်ဆၣ်သနာ်က့န့ၣ် လၢထံဂၤကီၢ်ဂၤတၢ်ကွၢ်န့ၣ် သုကဲထီၣ်ဝဲပှၤတဒူၣ်လၢပှၤပူထီၣ်တၢ်လီထီၣ်တၢ် ပှၤတဒူၣ်လၢ အတအိၣ်ဒီးတၢ်သိၣ်တၢ်သီဘၣ်, ပှၤတဒူၣ်လၢအတအဲၣ်ဒိးအထံကီၢ်ဘၣ်, ပှၤတဒူၣ်လၢမၤတၢထီၣ်တၢလီၤတၢ်ဝဲန့ၣ် အဝဲန့ၣ်လၢဟီၣ်ခိၣ်ချၢမဲာ်ညါန့ၣ် အကဲထီၣ်ကန့ၣ် ဘၣ်ဆၣ်သနာ်က့န့ၣ် ပှၤလၢအမၤအီၣ်ထံရူၢ်ကီၢ်သဲးသ့ၣ်တဖၣ်အီၤဒ်န့ၣ် ကလဲၤတဲဝဲ နဘၣ်မၤကၢ်အံၤ နဘၣ်ဒုးလီၤပှီၤ နကဘၣ်ဆီတလဲန့ၣ် ဘၣ်ဆၣ်သနာ်က့န့ၣ် လၢတၢ်ဂ့ၢ်နီၢ်ကီၢ်အီၤဒ်န့ၣ် you leave your bad legacy ခီမီန့ၣ် နပာ်တ့ၢ်ဝဲတၢ်စံၣ်စိၤတဲစိၤလၢအအၢမးနီၤ. အဃိန့ၣ် ယတဲဝံၤလၢ ဖုသုးခိၣ်ကျၢၢ် ပဖုသုးခိၣ်ကျၢၢ်ဘိမၠးန့ၣ် ကဲပှၤလၢပှၤကညီတၢ်ပၢၢ်ဆၢပူၤန့ၣ် ကဲဝဲဒၣ်ပှၤတဂၤလၢ တၢ်သ့ၣ်ညါပာ်ကဲအီၤဖးဒိၣ်ညါ ဘၣ်ဆၣ်သနာ်က့န့ၣ် အတၢ်စံၣ်စိၤတဲစိၤန့ၣ် အိၣ်တ့ၢ်က့ၤလၢ the warlord လီၤ. အကဲဝဲဒၣ် ကဲပှၤတဂၤလၢတၢ်ဒုးတၢ်ယၤကစၢ် ပာ်တၢ်ဒ်နီၤ ဒီးပှၤကိးအီၤလၢ rebel leader ပှၤပူထီၣ်လီၤတၢ်အခိၣ်သ့ၣ်တဖၣ် ဝဲ ပၢၢ်ဒၣ်လၢစီၤဘးအူကၠံဒၣ်လဲာ်န့ၣ် ပှၤကညီန့ၣ် ပပာ်တ့ၢ်အီၤ အဝဲသံဒၣ်လဲာ်န့ၣ် ပှၤတနီၤဝဲလၢပယီၤတၢ်ကွဲးတနီၤန့ၣ် ကိးဝဲဒၣ်လၢ rebel leader လၢပှၤပူထီၣ်လီၤတၢ်ခိၣ်လီၤ. နာ်က့န့ၣ် လၢထံဂၤကီၢ်ဂၤတၢ်ကွၢ်ဖီခိၣ်အီၤဒ်န့ၣ် ဒၣ်လၢစီၤဘးအူကၠံအီၤဒ်န့ၣ် ခီဖျိလၢအဝဲဂဲၤဆၢထၢၣ်ဒီးအဝဲ ခီဖျိညါတၢ်စံၣ်စိၤတဲစိၤဖီခိၣ်န့ၣ် အဃိန့ၣ် ပှၤမ့ၢ်ဖးလံဖးလၢသုကသ့ၣ်ညါလီၤ ပှၤကညီတၢ်ပၢၢ်ဆၢ KNU တၢ်ဂဲၤလိာ်ခီၣ်ထံးန့ၣ် ထံသဘျ့ကီၢ်သဘျ့အဃိန့ၣ် စီၤဘီကၠံန့ၣ် တၢ်သူအီၤဒ်သိး nationalism, nationalist ကိးဝဲဒၣ် ကဲပှၤတဂၤလၢသးအဲၣ်ကလုာ်အဲၣ်ဒိးပှၤကလုာ်ထူၣ်ဖျဲးတၢ်အဃိန့ၣ်ဒီး အတၢ်မ့ၢ်အိၣ်တ့ၢ်နာ်က့လၢပှၤပူထီၣ်လီနာ်က့န့ၣ် အမျးကယၤ 50 လၢအဝဲ50 န့ၣ် ကဲထီၣ်ပှၤလၢအဂဲၤလိာ်တၢ်လၢ ထံသဘျ့ကီၢ်သဘျ့လၢအပှၤကလုာ်အဂီၢ်မး ကဲသးယဲန့ၣ်မး အဝဲန့ၣ်လီၤဆီမး အဃိန့ၣ်ဒီး ပှၤလၢကဲဝဲ KNLA, KNDO ဒီး KNU သ့ၣ်တဖၣ်န့ၣ် အကဘၣ်သ့ၣ်ညါဝဲ မ့ၢ်ဖဲနကစၢ်စိၤဒ်နမံၤကဒိၣ်သၣ်ကဒိၣ် နာ်က့န့ၣ် လၢနမံၤန့ၣ်သၣ်လၢအအိၣ်တ့ၢ်န့ၣ် အတဂ့ၤဘၣ် နဒ်နဖိလၢကီၢ်ချၢန့ၣ် ပှၤမ့ၢ်သံကွၢ်နၤ နပၢ်န့ၣ်ကဲမတဂၤလဲၣ်န့ၣ် ယပၢ်န့ၣ်ကဲ KNU လီၤန့ၣ် အ direct လၢပှၤခိၣ်နူာ်ကိးပူၤန့ၣ် you are the son of the rebel, rebel န့ၣ် အတဂ့ၤဘၣ် မ့ၢ်အဂ့ၤဘၣ်သနာ်က့န့ၣ် 60% န့ၣ် bad လီၤ အမျးယၤ 60 န့ၣ်အအၢလီၤ ပှၤမ့ၢ်သ့ၣ်ညါလၢနကဲ rebel န့ၣ် ဒ်သိးအမဲရကၤန့ၣ် ပှၤမ့ၢ်သ့ၣ်ညါလၢနကဲပှၤပူထီၣ်လီန့ၣ် ပှၤတတူၢ်လိာ်နၤဘၣ် နလဲၤဒိးစဲးဝဲဒၣ်ကီၢ်အမဲရကၤထံဖိကီၢ်ဖိတဖျိဘၣ် ပှၤမ့ၢ်သ့ၣ်ညါလၢနကဲဝဲဒၣ်ပှၤပူထီၣ်လီဝဲဒၣ်န့ၣ် တၢ်သ့ၣ်တဖၣ်န့ၣ် ပဘၣ်နၢ်ပၢၢ် အဃိန့ၣ် တၢ်လၢပမၤတၢ်န့ၣ် တမ့ၢ်ထဲလၢ ပမူအဃိပမၤဘၣ် ပသံဝံၤဒၣ်လဲာ်န့ၣ် အအိၣ်တ့ၢ်ဒံးမး သံဝံၤဒၣ်လဲာ်န့ၣ် အိၣ်တ့ၢ်က့ၤဒံးမး အဝဲန့ၣ်လီၤဆီဒၣ်လၢ KNU, KNLA, KNDO သ့ၣ်တဖၣ်န့ၣ် သုကြၢးဆိကမိၣ်မးဒၣ်ဝဲန့ၣ် သုကြၢးဆိကမိၣ် ပှၤလၢအိၣ်ဒီးတၢ်ဆၢကတီၢ်လၢဆိကမိၣ်သ့ၣ်တဖၣ် နာ်က့အီၤဒုဒီး ပှၤတနီၤဒုသးမံဝဲလီၤ ပှၤနီၤဒုဒီး ယမ့ၢ်ကဲ rebel ယမ့ၢ်ကဲပှၤပူထီၣ်လီနၤ ယသံလၢပှၤပူထီၣ်လီဒၣ် ယမဲာ်ဘံလီၤဒု ပှၤန့ၣ်အိၣ်မးဝဲန့ၣ် ပှၤအါဂၤတၢ်ဆိကမိၣ်အါမံၤနီၤ အဝဲန့ၣ်တၢ်တခါလၢယအဲၣ်ဒိးတဲပၠးသု အဝဲန့ၣ်သၢဒုတဒူၣ် သၢဒုတဒူၣ်ဝံၤဒုန့ၣ် ပှၤခံဒူၣ်တဒူၣ်မး ပတဲလၢခံဒူၣ်ဒူၣ် ပှၤခံဒူၣ်တဒူၣ်ဝံၤဒုန့ၣ် ပဘၣ်သ့ၣ်ညါလၢတၢ်လၢ DKBA, BGF, PC မ့ၢ်ဂ့ၤ KNA မ့ၢ်ဂ့ၤန့ၣ် ပှၤသ့ၣ်တဖၣ်အံၤန့ၣ် တၢ်တကိးလၢ rebel အတကဲထီၣ်လၢပှၤပူထီၣ်လီတၢ်ဘၣ်. အဃိန့ၣ်ဒီး တုၤလၢနမ့ၢ်တကဲပှၤပူထီၣ်လီတၢ်ဘၣ်ဒီး နမ့ၢ်သံနၤတမဲာ်ဘံလီၤ. အခီမီန့ၣ် အကဲဝဲကဲထီၣ်ဝဲပှၤတဒူၣ်လၢအကဲဝဲသုး အဖီၣ်တၢ်စုကဝဲၤ armed groups, armed group န့ၣ် ပှၤဖီၣ်တၢ်စုကဝဲၤနၢ်ပၢၢ်သ့ နာ်က့ armed groups န့ၣ်သ့ အဝဲမၤသကိးဒီးထံကီၢ်ဝဲန့ၣ် မၤသကိးဒီးထံကီၢ် တလဲၤထံကီၢ်ပဒိၣ်မ့ၢ်ဂ့ၤ ထံကီၢ်ဝဲဒၣ်စိတၢ်ကမီၤမ့ၢ်ဂ့ၤ အတမ့ၢ်လၢပှၤထီဒါတၢ်ဖိလီၤ. နာ်က့န့ၣ် အဝဲသ့ၣ်သ့ၣ်အိၣ်ဒၣ်စုကဝဲၤလၢကဂၢၤဃာ် ဘၣ်သ့ၣ်သ့ၣ်အတၢ်ဆဲးတၢ်လၤ ဘၣ်သ့ၣ်သ့ၣ်အလုၢ်လၢ်ထူသနူ ဘၣ်သ့ၣ်အကျိၤအကျဲတခါခါ လၢကဒီသဒၢဝဲဒၣ် ခီမီန့ၣ် အတၢ်ခွဲးတၢ်ယာ်တခါခါ အဃိန့ၣ် အဝဲဖီၣ်ဝဲတၢ်စုကဝဲၤတၢ်ဂ့ၢ်ဝဲန့ၣ် ဖီၣ်ဝဲတၢ်စုကဝဲၤလီၤအဃိန့ၣ် ဒီးအတကဲထီၣ်ဝဲဒၣ်ပှၤလၢ အထီဒါဝဲထံကီၢ်ဝဲန့ၣ် ပှၤတၢ်စိတၢ်ကမီၤမ့ၢ်ဂ့ၤ အထီဒါဝဲထံကီၢ်ဝဲန့ၣ် ပဒိၣ်ပှၤမ့ၢ်ကိးဒၣ်လၢ rebel အခီမီန့ၣ် ပှၤလၢကဲ DKBA, PC, BGF ခဲန့ၣ် သုသံနါသုမဲာ်ဘံလီၤ. မ့ၢ်မနုၤလဲၣ် လၢပှၤကညီဖိကျါဒ်ပှၤကတဲလီၤ ဟ့ သုမၤသကိးဒီးပယီၤဒ်အံၤဒ်နုၤန့ၣ် ပှၤကတဲလီၤ နယတဲသုပှၤတဲအါရဲၣ်န့ၣ် တမ့ၢ်ပှၤဖးလံဖးလဲဖိဘၣ်. ပှၤလၢဖးလံဖးလဲအတတဲယၤန့ၣ်ဘၣ်. မ့ၢ်ဝဲလဲၣ် တၢ်လၢဟီၣ်ခိၣ်ချၢဒီဘ့ၣ်န့ၣ် နမ့ၢ်အိၣ်မူလၢပှၤကညီကျါန့ၣ် ပှၤကတဲယၤန့ၣ် နဘၣ်ကွၢ်လၢဟီၣ်ခိၣ်ချၢဒီဘ့ၣ်တၢ်ကွၢ်စူၣ်နၤန့ၣ် ခီမီန့ၣ် ပှၤကွၢ်စူၣ်နၤ ပှၤထံၣ်နၤဒ်လဲၣ်မ့ၢ် အဒိခဲခဲ ပှၤကတဲလၢ DKBA, BGF မတၤလၢမၤအီၣ် casino scam တၢ်သ့ၣ်တဖၣ်န့ၣ် ဒ်သုအိၣ်ဒၣ်ပှၤကညီဖိဟးတဲဝဲလီၤ. နာ်က့န့ၣ် ထံဂၤကီၢ်ဂၤတၢ်ထံၣ်န့ၣ်လီၤဆီ မ့ၢ်ဝဲလဲၣ် နတကဲဝဲဒၣ်ပဒိၣ်ဘၣ် နတကဲဝဲဒၣ်ထံကီၢ်အသုးဘၣ်အဃိန့ၣ်ဒီး နတၢ်စိတၢ်ကမီၤတအိၣ်လၢ နကရှဲဝဲတၢ်ဂ့ၢ်ရၢန့ၣ်ဘၣ်. ထံကီၢ်ပဒိၣ်ထံကီၢ်သုးန့ၣ် တၢ်စိတၢ်ကမီၤလၢကရှဲဝဲန့ၣ် အဝဲဒၣ် scammer အဒ်သိးလၢပူၤကွံာ်မ့ၢ် အဝဲဒၣ် DKBA, PC, BGF မၤရှဲဝဲဒၣ် scammer ရၢန့ၣ် အကဘၣ်က့ၤလၢပယီၤအအိၣ်လီၤ. ပယီၤကဘၣ်ရှဲဝဲ အဃိန့ၣ် ပတဲမ့ၢ်ဒၣ်တၢ်ကျါန့ၣ် အဂ့ၤအအၢန့ၣ် တၢ်ခဲလၢာ်န့ၣ်က့ၤလၢပယီၤအအိၣ်လီၤမး. အဝဲန့ၣ် မ့ၢ်တၢ်တခါန့ၣ် အဂၤတမံၤန့ၣ် ဘၣ်သ့ၣ်ညါလၢ ခီဖျိလၢသုပာ် သုတကဲဝဲဒၣ်ပှၤပူထီၣ်လီထီၣ်တၢ်ဘၣ်အဃိန့ၣ်ဒီး မ့ၢ်စ့ၢ်ကီးတၢ်တခါလၢသုပာ်တ့ၢ်ဝဲသုတၢ်စံၣ်စိၤတဲစိၤလၢအဂ့ၤမး. သုမ့ၢ်သံနာ်က့န့ၣ် okay မ့ၢ်သံနာ်က့ပှၤတသံန့ၣ် အကဲမနုၤလဲၣ် ကဲ DKBA, okay, DKBA ပှၤကသ့ၣ်ညါ, DKBA ဒီးပှၤကသ့ၣ်ညါဒ်အမ့ၢ်ဝဲဒၣ် militia ဒ်သိးပှၤကဲဝဲသုးတဒူၣ် နာ်က့န့ၣ် အတကဲဝဲဒၣ်ပှၤပူထီၣ်လီတၢ်ဖိဘၣ်န့ၣ်. အဃိန့ၣ်ဒီး ထံဂၤကီၢ်ဂၤ မ့ၢ်လၢထံဂၤကီၢ်ဂၤတၢ်ကွၢ်န့ၣ် မ့ၢ်ဘၣ်မၤသကိးတၢ်ဒီး ပှၤသ့ၣ်တဖၣ်န့ၣ် ပှၤလၢကမၤသကိး ပှၤလၢထံဂၤကီၢ်ဂၤကမၤသကိးတၢ်န့ၣ် အဒိပတဲအဒိ ပှၤလၢထံဂၤကီၢ်ဂၤကမၤသကိးတၢ်န့ၣ် အဒိ တၢတဒူၣ်လၢထံဂၤကီၢ်ဂၤကမၤသကိးန့ၣ် ပှၤကမၤသကိးဒီး ပှၤတဒူၣ်အံၤလီၤ. ပှၤနီၣ်ဂံၢ်ခံဒူၣ်လီၤကမၤသကိးတၢ်ဒီး ခီဖျိလၢအသုသ့ၣ်န့ၣ် တမ့ၢ်ပှၤပူထီၣ်လီတၢ်ဘၣ် မၤသကိးဒီးထံကီၢ်ပှၤတၢ်စိတၢ်ကမီၤအိၣ်သ့ၣ်တဖၣ် မ့ၢ် အဝဲန့ၣ် ပှၤကမၤသကိးတၢ်ဒီး ဒီးမ့ၢ်အဝဲ ဒ်သိးလၢမ့မ့ၢ်လၢကီၢ်သူလ့ၤထံသဘျ့ကီၢ်သဘျ့ဖဲအီၤဒုးလီၤဆီလီၤတၢ်ဒုးအီၤဒုး အခီမီန့ၣ်လဲၤလၢထံကီၢ်တဘ့ၣ်လီၤဆီဆီ ခီမီန့ၣ် တၢ်ကဘၣ်ရ့ဒံးရ့သကိးဒီးလီၤဆီတခါအံၤလီၤ. အဒ်သိးလၢ KNU န့ၣ် ထံဂၤကီၢ်ဂၤကဘၣ်မၤသကိးတၢ်, ထံဂၤကီၢ်ဂၤတမၤသကိးတၢ်နီတဂၤဘၣ်, အိၣ်ဒၣ် NGO လီၤ, အိၣ်ဒၣ်ထံဂၤကီၢ်ဂၤအစုနၢခီၣ်နၢသ့ၣ်တဖၣ်န့ၣ် ကမၤသကိးဒီး ကသူအီၤသုသ့လီၤ. အကျဲအိၣ်ဝဲန့ၣ်လီၤ. ကျဲလၢဂၤတအိၣ်ဘၣ်. အဝဲန့ၣ်မ့ၢ်ယၤနီၤ တမ့ၢ်လၢယအဲၣ်ဒိးတဲဆါဘၣ်. ခီမီန့ၣ် တၢ်လၢယတဲခဲလၢာ်သုတလိၣ်နာ်ဘၣ်, ဒီးတၢ်လၢယတဲခဲလၢာ်န့ၣ် ခီမီန့ၣ် သုတလိၣ်ဆိကမိၣ်လၢအမ့ၢ်တီယဲဘၣ်, ဒီးသုကစၢ်ဃုသ့ၣ်ညါထီၣ်က့ၤ, အဝဲန့ၣ်တၢ်လၢယအဲၣ်ဒိးတဲ, အဝဲန့ၣ်ဟ့ၣ်ခီဟ့ၣ်နီၤလီၤယၤ, အဃိန့ၣ်ဒီးအဝဲန့ၣ်မ့ၢ်ဒၣ်တၢ်တခါလၢပဘၣ် ယအဲၣ်ဒိးတဲတနံၤညါ အိၣ်ဝဲလဲၣ်, ယကွၢ်လၢ ယကွၢ်ပှၤကညီတၢ်အိၣ်သးန့ၣ် ဝဲလဲၣ် အတမ့ၢ်လၢအ positive တမ့ၢ်လၢအအၢခဲလၢာ်ဘၣ်, တမ့ၢ်လၢအဂ့ၤခဲလၢာ်ဘၣ်နာ်က့န့ၣ် ခါဆူညါန့ၣ် အလီၢ်အလၤအိၣ်လီၤ ယတဲလံ. ပှၤကညီဖိလၢအလီၤကီဝဲထံသဘျ့ကီၢ်သဘျ့လီၤ ဆီသိးလၢကီၢ်သူလ့ၤပဒိၣ် KTLA ဖဲအံၤန့ၣ် လီၤကီဝဲထံသဘျ့ကီၢ်သဘျ့ နာ်က့အိၣ်လီၤ. လၢ နီၣ်ဂံၢ်ခံကျါန့ၣ် ပှၤလီၤကီထံသဘျ့ကီၢ်သဘျ့ကအိၣ် ဒီးနီၣ်ဂံၢ်တၢအကျါန့ၣ် ပှၤထံကီၢ်ထံသဘျ့ကီၢ်သဘျ့အိၣ်လီၤဒီး ပှၤကညီဖိကိးဒူၣ်ဒဲးန့ၣ် အမ့ၢ်နၢ်ပၢၢ်လိာ်သးဒီး အမ့ၢ်မၤသကိးတၢ် မ့ၢ်ဖီၣ်လိာ်သးစုန့ၣ် ပှၤကညီန့ၣ် အကီၢ်တအိၣ်ဘၣ်န့ၣ် တသ့ဘၣ်, အကီၢ်အိၣ်သ့, အကီၢ်အိၣ်သ့ 100% လီၤ, အကီၢ်အိၣ်သ့မျးကယၤပှဲၤပှဲၤလီၤ. နာ်က့အီၤဒုဒီး ယတဲဝံၤလံ, နာ်က့အီၤဒုဒီး မ့ၢ်တမၤသကိးတၢ်ဘၣ် မ့ၢ်တဖီၣ်သးစုဘၣ်အီၤဒုဒီး ကီၢ်မ့ၢ်အိၣ်န့ၣ် ကအိၣ်ဒၣ်ပှၤတဒူၣ်အံၤဒီး အကီၢ်ကအိၣ်ဒၣ်အံၣ်ပ့လ့ဖိထဲသိးကြ့ၢ်ခံန့ၣ်လီၤ. အလဲအီၤတန့ၢ်လၢၤဘၣ်. တၢ်တမၤသကိးတၢ်တဖီၣ်သးစု, နဖီၣ်စုနမၤသကိးလီၤ နကီၢ်လဲအီၤန့ၢ်လၢၤဝဲလဲၣ်. မ့ၢ်ဧါ, ကီၢ်သူလ့ၤအီၤဒု တၢ်ပာ်ကီၢ်သူလ့ၤအီၤဒုဖးလဲၢ်ကံန့ၣ်မး, တၢ်လၢထံကီၢ်န့ၣ် ကီးလီၤဝဲကိး divide defy your territory, နလီၤကီထံကီၢ်နဘၣ်တဲ, နလီၤကီလဲၢ်ထဲလဲၣ်အံၣ်ထဲလဲၣ်, ဘျီနတဲဂ့ၢ်ကျိၤနကဘၣ်ဘၣ်အံၤမးန့ၣ်, နာ်က့လၢနမၤန့ၢ်အီၤတန့ၢ်အီၤဒု, န့ၢ်ထဲလဲၣ်တန့ၢ်ထဲအီၤဒု ဒီးဝဲသးလၢနတၢ်ဂ့ၢ်ကျဲးစၢးဖီတၢ်ကူတၢ်ဖီဖီကိးလီၤဒၣ်, ခီမီကီၢ်သူလ့ၤစးထီၣ်လၢထံထၣ်စွ့န့ၣ်လီၤ တုၤလၢ တီနီမုၢ်ထီၣ်တပၤလၢကၠီပျီခီမီန့ၣ် ပှၤမၤဂ့ၤကီၢ်သူလ့ၤခီန့ၣ်ဘၣ်, ခီမီန့ၣ် ပှၤကညီဖိအိၣ် တၢ်လီၢ်လၢပှၤကညီ တဲလီၢ်လၢပှၤကညီဖိအိၣ်လီၤမ့ၢ်ဧါ, ကီၢ်သူလ့ၤန့ၣ် ကလဲၤစွဲလီၤလၢကဆ့ကီၢ် လၢ အဝဲဒၣ်နၤကၣ်အကီၢ်လၢန့ၣ် ကဘၣ်ဝဲလၢမ့ၢ်ဧါ, ပှၤကညီဖိတအိၣ်နီတဂၤဒီး ပှၤကညီတအိၣ်နီတဂၤန့ၣ် ကတဲလၢပှၤကညီတၢ်လီၢ်တၢ်ကျဲန့ၣ် တဲကသ့ဝဲလၢမ့ၢ်ဧါ, ထံထၣ်စွ့ပှၤကညီတၢ်လီၢ်တၢ်ကျဲဟီၣ်ခိၣ်ကပံာ်, ထံထၣ်စွ့န့ၣ် ဟီၣ်ခိၣ်ကပံာ်သ့ၣ်တဖၣ် ဟီၣ်ခိၣ်ကစၢ်သ့ၣ်တဖၣ် စံာ်ကစၢ်သ့ၣ်တဖၣ်န့ၣ် အမျးကယၤလၢအပူၤကွံာ်န့ၣ် အမျးကယၤ 70 န့ၣ် မ့ၢ်ဒၣ်ပကညီဖိခဲလၢာ်လီၤ, မ့ၢ်ဒၣ်ပကညီပိၢ်ကၠီၤဖိခဲလၢာ်လီၤ. နာ်က့ခီဖျိထံကီၢ်တၢ်သိၣ်တၢ်သး ထံရူၢ်ကီၢ်သဲးအဃိဒီး ပှၤတနီၤအိၣ်တကဲဘၣ် တူၢ်တန့ၢ်ဘၣ်ဒီး ဆါက့ၤဟီၣ်ခိၣ်ကပံာ်လၢပယီၤသ့ၣ်တဖၣ် ပယီၤပှ့ၤက့ၤဝဲန့ၣ်, အဃိန့ၣ် ယတဲဝံၤလံ တၢ်လၢဝ့ၢ်တကူၣ်န့ၣ် လၢပဝ့ၢ်တကူၣ် ဝ့ၢ်တကူၣ်ထံထၣ်စွ့တၢ်လီၢ်လၢပယီၤတအိၣ်ဘၣ်လၢညါန့ၣ် အိၣ်ဒၣ်တလၢၤ, အိၣ်ဒၣ်တလၢၤလၢပကညီလီၤ. ခီဖျိလၢကီၤလၤဝါထံၣ်ဝဲဒၣ်ဝ့ၢ်တကူၣ်န့ၣ် ကဲဝဲတၢ်လီၢ်တခါလၢ ဂ့ၤလၢတၢ်ကဘၣ် ဂ့ၤဝဲဒၣ်လၢမုၢ်ကျိၤဝဲၤကွာ်အဂီၢ်, ဒ်သိးလၢကဘီဟဲဒီး ကဘီကဟဲဟံးန့ၢ်ဝဲတၢ်ဖိတၢ်လံၤဒီး အဝဲဒၣ် တၢ်ဖိတၢ်လံၤဒီး ကက့ၤကၠီဆူကီၤလၤဝါကီၢ်သ့ၣ်တဖၣ်အဃိန့ၣ်ဒီး ကီၤလၤဝါလဲၤသူၣ်ထီၣ်ဝဲဒၣ်ဝ့ၢ်ခိၣ်န့ၣ်လၢဝ့ၢ်တကူၣ်, လၢအပူၤကွံာ်န့ၣ် ပယီၤတအိၣ်ဘၣ်ဒၣ် ပယီၤမ့ၢ်အိၣ်န့ၣ် ပယီၤအိၣ်တဂၤခံဂၤလီၤ. ဒီးခီဖျိလၢတၢ်သူၣ်ထီၣ်ဝ့ၢ်ခိၣ်အဃိန့ၣ်ဒီး ပယီၤအိၣ်ဝဲဒၣ်လၢတၢ်ဖီခိၣ်ဒ်သိးလၢမါတလ့မ့ၢ်ဂ့ၤ, လၢန့ၣ်ပၠံၤဒီးမ့ၢ်ဂ့ၤန့ၣ် ပယီၤသ့ၣ်တဖၣ်န့ၣ် ကီၤလၤဝါဟဲထုးလီၤက့ၤအီၤ, ဟဲထုးလီၤဟဲလီၤအိၣ်လၢဝ့ၢ်တကူၣ်, ဒီးတမ့ၢ်ထဲပယီၤမး ကလုာ်လၢအဂၤန့ၣ် ဟဲနုာ်လီၤတၢ်ကီၤလၤဝါပၢတၢ်အီၤဒုဒီး ကီၤလၤဝါဒီးဟးပၢတၢ်အဃိန့ၣ် အဝဲစူးဖှိၣ်တၢ်ယဲလီၤ. အဃိန့ၣ် တၢ်ဂၤန့ၣ် ပဘၣ်နၢ်ပၢၢ်မး အဃိန့ၣ် ပှၤကညီဖိတနီၤန့ၣ် နၢ်တပၢၢ် ဘၣ်သ့ၣ်သ့ၣ်ညါတသ့ၣ်ညါဘၣ်မး အဃိန့ၣ်ဒီး တၢ်လၢယတဲဒ်သိးယတဲန့ၣ် တၢ်လၢယတဲန့ၣ် တလိၣ်လၢသုကဘၣ်နာ်ဘၣ် ဒီးတလိၣ်လၢသုကဘၣ်တူၢ်လိာ်ဘၣ်. သုကစၢ်ဃုသ့ၣ်ညါထီၣ်က့ၤဒီး ယတဲန့ၣ် ဘၣ်တဘၣ်မ့ၢ်ဧါတမ့ၢ်ဧါမးနီၤ. ဒီးလံာ်လဲၢ်န့ၣ် အိၣ်လၢအပူၤကွံာ် ယမ့ၢ်တဲယပျးလၢလံာ်လဲၢ်လဲၢ်ထီဘိယဲလီၤ. နဘျီညါယပျးကဲလီၤဘၣ်. အဝဲန့ၣ်မ့ၢ်တၢ်တခါလၢ ပကြၢးသ့ၣ်ညါ ဒီးတမံၤတမံၤဂ့ၤဒုဒီး ပှၤကညီန့ၣ် အကီၢ်ဒုကအိၣ်ဒုလီၤတံၢ်လံ. ခီဖျိလၢပှၤဘိးဘၣ်ထံသဘျ့ကီၢ်သဘျ့ဝံၤလံအဃိန့ၣ်ဒီး ကီၢ်ကအိၣ်န့ၣ်လီၤတံၢ်လီၤ. ခီဖျိလၢကီၢ်သူလ့ၤပဒိၣ်ဒီး ဘိးဘၣ်တၢ်သဘျ့ဝံၤလံအဃိန့ၣ် ကီၢ်ကအိၣ်န့ၣ်လီၤတံၢ်လီၤ. အံၣ်အလဲၢ်ဧါဒုယတဲတဘၣ်ဘၣ်. နာ်က့ဒီး နမ့ၢ်န့ၢ်ထဲအူကြ့ၢ်ခံတက့ၢ်န့ၣ် နဘၣ်သးမံလီၤ. မ့ၢ်ဧါ, ပှၤအိၣ်ဒီဒူၣ်ဝဲ ပှၤလၢ နီၣ်ဂံၢ်တၢ နီၣ်ဂံၢ်ခံ နီၣ်ဂံၢ်သၢဒူၣ် မ့ၢ်တမၤဃုာ်နၤနီတဂၤဘၣ်. နန့ၢ်အူကြ့ၢ်ခံတက့ၢ်န့ၣ် နဘၣ်သးမံလီၤမး. အဃိန့ၣ်မၤဘၣ်မ့ၢ်ဧါ, နပှၤကွၢ်ဒီးမ့ၢ်မၤသကိးတၢ်ဒီး ဘၣ်သ့ၣ်ကလဲၤန့ၢ်ဝဲအူကြ့ၢ်ခံမး မ့ၢ်ဝဲဒူၣ်အီၤဒုယသး KNU အီၤဒုဒီး အဝဲကမၤလဲၤလိာ်ဝဲဒၣ် military ကဒွံ industry complex ကမၤလဲၤလိာ်ဝဲဒၣ် federal Burma democracy Burma ဖဲန့ၣ် ပှၤမၤပျၢ်ခံကကဲလၢဝဲလၢယံၤခါဆူညါမ့ၢ်ဧါ. ဒီးမ့မ့ၢ်လၢ အဝဲလၢဒူၣ်အီၤဒုဒီး ဒွးတၢ်တလီၤဆီလၢၤဘၣ်အဃိန့ၣ် မၤအီၣ်က့ၤလၢတၢ်မုာ်တၢ်ခုၣ် အီၣ်က့ၤအ့စ့စ့မ့ၢ်ဧါ. အဃိန့ၣ် အဝဲတဒူၣ်အီၤနီၣ်ဂံၢ်သၢဒွးတလီၤဆီလၢၤဘၣ် မၤပယီၤထံရူၢ်ကီၢ်သဲးန့ၣ်ဝံၤလီၤ. အဃိန့ၣ် ပှၤကညီဒၣ်အံၤန့ၣ် ပတဲလဲၣ် အတၢ်အိၣ်သးန့ၣ် ယအံၤလံမး အဃိန့ၣ် တနံၤညါဒုး ကဟ့ၣ်ခီဟ့ၣ်နီၤသုပှဲၤပှဲၤအံၤလီၤ. အဃိန့ၣ်ဒီး ပှၤလၢအဒိကနၣ်တၢ်ဖိသ့ၣ်တဖၣ်ဒီး ဝံသးစူၤလီၤ ဘၣ်သုနၢ်ကုမ့ၢ်တမုာ်ဒိၣ်ဒိၣ်ဘၣ်ဟီဒုဒီး အဝဲန့ၣ် နာ်က့ဟီဒုဒီး လၢတၢ်ဂ့ၢ်ကျဲးစၢးဖီခိၣ်လၢတၢ်ဂ့ၢ်ဘါဖီခိၣ်ဒီး ပှၤကညီဖိန့ၣ်မ့ၢ် နၢ်ပၢၢ်လိာ်သးမ့ၢ်ဖီၣ်သးစုဒု ယဆိကမိၣ် တၢ်မုၢ်လၢ်အိၣ်မး ခီမး အကဲ the bright side န့ၣ် တၢ်ကပီၤ ဒ်သိးတၢ်ခံးအိၣ်သိးန့ၣ် တၢ်ကပီၤအိၣ် ဒ်သိးတၢ်ကပီၤအိၣ်ဒီးတၢ်ခံးအိၣ်လီၤမး. တနံၤညါဒ်တဲပှဲၤလီၤ ဘၣ်ထီညါနၤ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပဒုၣ်ပဒါကိးဂၤဒဲး ပှၤဒိကနၣ်တၢ်ဖိနီၤ.